386 န့ၣ်လီၤ. 386, ယဘၣ်ဃးဒီးကစၢ် ယဘၣ်ဃးဒီးကစၢ်, အဝဲမ့ၢ်ယစီၤပၤ, ယကအိၣ်စီၤပၤအလၢ ဒီးယဟဲလၢမူခိၣ်, မုၢ်ဒိၣ်မးယနၢ်ဟူ, ဒီးယွၤဂီၢ်ထံၣ်ကအိၣ်, ယဘၣ်ဃးဒီးကစၢ်, အဝဲမ့ၢ်ယစီၤပၤ, ယစီၤပၤတသးပ့ၤနီၣ်ယၤဘၣ်. လဲၤထီၣ်ဆူမူခိၣ်တၢ်, ယကစၢ်ကကူးယၤ, ယကအိၣ်လၢအလီၢ်ပစိာ်ထံ ယဘၣ်ဃးဒီးကစၢ်, အတၢ်အဲၣ်ယသ့ၣ်ညါ, အတၢ်သးကညီၤဟ့ၣ်ယၤကလီၤ. ယန့ၢ်ဘၣ်အီၤထီဘိ, ဖဲယလဲၤလၢဟီၣ်ခိၣ်, အဝဲမ့ၢ်ယတၢ်ပူၤဖျဲးအလီၢ်. ယဘၣ်ဃးဒီးကစၢ်, အဝဲမ့ၢ်ယစီၤပၤ, ယစီၤပၤတသးပ့ၤနီၣ်ယၤဘၣ်. လဲၤထီၣ်ဆူမူခိၣ်တၢ်, ယကစၢ်ကကူးယၤ, ယကအိၣ်လၢအလီၢ်ပစိာ်ထံ ယဘၣ်ဃးဒီးကစၢ်, အဝဲအလီၢ်ယၤ, မူခိၣ်ကတူၢ်ဘၣ်သပှၢ်, အမီၢ်မုၢ်လၢထါ, လၢထံမူအကပၤ ပကအိၣ်ဘၣ်ဝဲလီၤစိၤလီၤဃာ်, ယဘၣ်ဃးဒီးကစၢ်, အဝဲမ့ၢ်ယစီၤပၤ, ယစီၤပၤတသးပ့ၤနီၣ်ယၤဘၣ်. လဲၤထီၣ်ဆူမူခိၣ်တၢ်, ယကစၢ်ကကူးယၤ, ယကအိၣ်လၢအလီၢ်ပစိာ်ထံ တၢ်ဘျုးလီၤပၢ်ဧၢ, စံးဘျုးကစၢ်ဘျုးဖှိၣ်ဒိၣ်မး, လၢဒီတနွံညါပတၢ်လဲၤတၢ်က့ၤတၢ်ဖံးတၢ်မၤအပူၤ ကစၢ်အိၣ်ဒီးပှၤ ကစၢ်ဆှၢပှၤတုၤလၢဃုသီတသီ, လဲၤခီဖျိဘၣ်ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ကစၢ်လုၢ်အီၣ်လုၢ်အီဒုးကူဒုးသိးပှၤ, ကစၢ်တဒုးတၢ်ပှၤဆူတၢ်ဟးဂူာ်ဟးဂီၤဘၣ်အဃိ ပၢ်ဧၢ တၢ်ဘျုးဒိၣ်မးန့ၣ်လီၤ. ဒီးလၢဃုတသီတသီ, ဒီးလၢမုၢ်ဟါလီၤမုၢ်ခုၣ်လီၤအကတီၢ်ဒ်သိးအံၤဒၣ်လဲာ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤလိဘၣ်ကစၢ်အကလုၢ်ကထါ, ဒီးတကးဘၣ်ပကသးဝံၣ်စံးထီၣ်ပတြၢၤဘၣ်ကစၢ် တချုးလၢပလဲၤဒံးဆူပိာ်မုၣ်ကရၢအတၢ်ဘူၣ်တၢ်ဘါဒံးဘၣ်အဃိန့ၣ်လီၤ. ပစံးဘျုးကစၢ်လၢကစၢ်ဟ့ၣ်ပှၤတၢ်သးဝံၣ်အဖျၢၣ်အယုၢ်သ့ၣ်တဖၣ်, ခီဖျိပှၤလၢကွဲးထုးထီၣ်န့ၢ်ပှၤတၢ်သးဝံၣ်သ့ၣ်တဖၣ် အိၣ်လၢလံာ်သးဝံၣ်ကစၢ်ယွၤအပူၤလၢပကစံးထီၣ်ပတြၢၤကစၢ်အဃိ ပၢ်ဧၢ တၢ်ဘျုးဒိၣ်မးန့ၣ်လီၤ. မုၢ်ဟါနၣ်ရံၣ်အံၤ တၢ်သးဝံၣ်လၢပစံးထီၣ်ပတြၢၤကစၢ် တံၤသကိးသးဘိမ့ၢ်ယ့ၣ်ၡူး ကစၢ်ခရံာ်မ့ၢ်ပှၤလၢအတူၢ်တၢ်လၢပဂီၢ်, ဒီးပမ့ၢ်ပှၤလၢအဘၣ်ဃးတၢ်ဒီးကစၢ်န့ၣ်လီၤ. အဃိန့ၣ်ဒီးပၢ်ဧၢ, မုၢ်ဟါနၣ်ရံၣ်ကစၢ် တၢ်ကလုၢ်ကထါလၢမ့ၢ်တၢ်သးဝံၣ်ခံယုၢ်အံၤ ပတၢ်စံးထီၣ်ပတြၢၤ ကကဲထီၣ်က့ၤခီၣ်တဃာ်အဂ့ၤကတၢၢ်လၢပတၢ်အိၣ်မူ, ဒ်ပဘၣ်ဃးဒီးကစၢ်အသိး, ပကအိၣ်လၢကစၢ်အနၢၤပူၤ, ပကမ့ၢ်ပှၤသ့ၣ်တဖၣ်လၢအိၣ်မူလၢကစၢ်အဂီၢ် ကသ့အဂီၢ်ပၢ်ဧၢ, ပျဲနကလုၢ်ကထါတၢ်စံးထီၣ်ပတြၢၤအယုၢ်အဖျၢၣ်သ့ၣ်တဖၣ်အံၤသိၣ်လိပှၤ, စိာ်မူစ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤက့ၤနပှၤဂီၢ်မုၢ်တဂၤဒီးကိးဂၤဒဲး လၢဟဲသုးဘူးဃီၤသးဆူနကစၢ်အခီၣ်ထံးမဲာ်ညါ, လၢတၢ်ဘူၣ်ထီၣ်ဘါထီၣ်ကစၢ်, အိၣ်ဒီးတၢ်စံးထီၣ်ပတြၢၤကစၢ် အတၢ်ဟဲကဟဲလၢကျဲအါဘိန့ၣ်လီၤ. ဘၣ်ဆၣ်တုၤအက့ၢ်လီၤတခီ ကပှဲၤဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ပှဲၤဒီးတၢ်သးခု, ဒီးကပှဲၤဒီးတၢ်သူၣ်မံတၢ်သးမုာ်လၢတၢ်ဟဲသုးဘူးဃီၤသးလၢကစၢ်အခီၣ်ထံးမဲာ်ညါ, လၢမုၢ်ဟါဒီးနၣ်ရံၣ်ကသ့အီၤမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်ပဖံဖံလၢအဒ့န့ၢ်ပှၤတၢ် ဆှၢပှၤလၢတၢ်သးဝံၣ် ကစၢ်ကဆိၣ်ဂ့ၤအီၤ, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢနီၢ်ခိ, ဒီးလၢသူၣ်လၢသးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်လၢတၢ်ခဲလၢာ်အဃိ, လၢကစၢ်မၤဘၣ်ပှၤလၢတၢ်ဂ့ၤစ့ၢ်ကီးန့ၣ်လီၤ. ကစၢ်ဧၢ, မုၢ်ဟါနၣ်ရံၣ်တၢ်ဆၢကတီၢ်လၢအိၣ်လီၤတဲာ်လၢတၢ်ဘူၣ်ထီၣ်ဘါထီၣ် တၢ်ရဲၣ်တၢ်ကျဲၤ, ဒ်အမ့ၢ်ပိာ်မုၣ်ကရၢတၢ်ဘူၣ်တၢ်ဘါဒီး ပိာ်ထွဲထီၣ်အခံလၢမ့ၢ်ဝဲဒၣ် လ့တၢ်အတၢ်ဘူၣ်တၢ်ဘါလၢတကတီၢ်နၣ်ရံၣ်အံၤ ပအးလီၤလၢကစၢ်အစုပူၤစ့ၢ်ကီးန့ၣ်လီၤ. ပှၤလၢကမၤသကိးတၢ်လၢအလီၢ်အကျဲဒၣ်ဝဲ ကစၢ်ကအိၣ်ဒီးဟ့ၣ်အီၤတၢ်သူၣ်ဒူသးဒူအဒိၣ်ကတၢၢ်, ကစၢ်ကလုၢ်ကထါလၢပကနၢ်ဟူအီၤလၢမုၢ်ဟါဒီးနၣ်ရံၣ်အံၤ ကစၢ်အသးစီဆှံကမၤတၢ်လၢလၢပှဲၤပှဲၤ လၢပှၤလၢကစံးကတိၤကစၢ်အကလုၢ်ကထါ အသးကံၢ်ပူၤ လၢအတၢ်စံးတၢ်ကတိၤခဲလၢာ်အပူၤ, ဒီးဒ်န့ၣ်အသိးတၢ်ထုကဖၣ်လၢကဘၣ်တၢ်ဆှၢထီၣ်အီၤသ့ၣ်တဖၣ်စ့ၢ်ကီး ကမ့ၢ်တၢ်လၢအဘၣ်ကစၢ်အသးမၤပှဲၤက့ၤ တၢ်လီၤဟိကသ့အီၤမၤစၢၤပှၤတက့ၢ်. လၢနဖိခွါယ့ၣ်ၡူးခရံာ်အမံၤပဃ့နၤ ပစံးဘျုးနၤ ပကွဲမုာ်ကဒီးကနၤလီၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ အဆိန့ၣ် ပဂဲၤဆၢထၢၣ်သးဝံၣ်သကိး ပိာ်မုၣ်ကရၢမီထိၣ်, မ့ၢ်ဝံၤဒီးယကဖးထီၣ်လံာ်စီဆှံ အိးထီၣ်တၢ်ဘါမ့ၢ်ဝံၤမး ပကဆ့ၣ်နီၤသကိးတက့ၢ်. ထါစံးထီၣ်ပတြၢၤ ယူၢ် 34 ဆၢဖိ 7 ဒီး 8, ယွၤအကလူးသူၣ်ဒဲဝးတရံးပှၤလၢအပျံၤအီၤဒီးမၤပူၤမၤဖျဲးအီၤလီၤ. လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ဃ့တၢ်ဆိၣ်ဂ့ၤ, လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်အိၣ်လၢမူခိၣ်, ပသးခုဒီးစံးဘျုးကစၢ်ဘျုးဖှိၣ်ဒိၣ်မး, ကစၢ်ဆိၣ်ဂ့ၤပှၤစးထီၣ်လၢဂီၤမုၢ်ထူၣ်ဒီးတုၤလၢဟါဆၢကတီၢ်ခဲအံၤ, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်လၢ ပိာ်မုၣ်ကရၢတၢ်ဘူၣ်တၢ်ဘါ ဃုာ်ဒီးလ့တၢ်တၢ်ဘူၣ်တၢ်ဘါဒ်အသိးအဃိတၢ်ဘျုးလီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤန့ၣ်တက့ၢ်. ပၢ်ဧၢ, ပဟဲထီၣ် ပလၢပှဲၤဒီးတၢ်ဂံၢ်စၢ်ဘါစၢ်လီၤ. ဝံသးစူၤကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်လၢပမၤကမၣ်ကစၢ်သ့ၣ်တဖၣ်ဒီး သးကညီၤ တြူာ်ကွံာ်ညိကွံာ်ဒီးတူၢ်လိာ်ဘၣ်ပတၢ်ထုကဖၣ်န့ၣ်တက့ၢ်. ကစၢ်ကလုၢ်ကထါလၢပနၢ်ဟူလၢမုၢ်ဟါနၣ်ရံၣ်အံၤ ခီဖျိပသရၣ်မုၣ် ပကဒိကနၣ်ဒီးကကဲထီၣ်ပသးတၢ်ဂံၢ်တၢ်ဘါ ပကစိာ်မူစိာ်ဂဲၤလၢပတၢ်အိၣ်မူပူၤဒီးအိၣ်မူထွဲခံကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. တၢ်သူၣ်ဝံၣ်သးဆၢလၢကသီၣ်ထီၣ်မ့ၢ်ဂ့ၤ, တၢ်ထုကဖၣ်ဃ့သကွံၢ်ကညးမ့ၢ်ဂ့ၤ, တၢ်ရဲၣ်တၢ်ကျဲၤတခါဘၣ်တခါ ကမ့ၢ်တၢ်လုၢ်လၢအမူဒီးထီၣ်ဘးဆူကစၢ်ခီၣ်ထံးမဲာ်ညါကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပအးလီၤက့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ်လၢနစုပူၤလီၤ. ပၢဒီးပၢၤက့ၤပှၤ, ဆိၣ်ဂ့ၤက့ၤပှၤ ဒ်တၢ်ဘၣ်ကစၢ်အသး လၢခရံာ်မံၤပဃ့နၤ ဒီးပစံးဘျုးက့ၤနၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ပကဖးဒိကနၣ်လံာ်စီဆှံခံတီၤ, ဒ်ပသရၣ်မုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါဃုထၢပာ်ဝဲအသိးန့ၣ်လီၤ. တၢတတီၤဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ ယူၢ် 40 အဆၢဖိ 8, လံာ်ထါစံးထီၣ်ပတြၢၤ ယူၢ် 40 အဆၢဖိ 8, ဘၣ်ယသးလၢယကမၤဖဲဒၣ်နသးလီၤ, ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ်အိၣ်ဝဲလၢယသးကံၢ်ပူၤလီၤ. ဘၣ်ယသးလၢယကမၤဖဲဒၣ်နသးလီၤ, ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ်အိၣ်ဝဲလၢယသးကံၢ်ပူၤလီၤ. ခံတီၤတတီၤ ဖျါဝဲဒၣ်ဖဲလံာ်မးသဲအဆၢဒိၣ် 5 အဆၢဖိ 16, လံာ်မးသဲအဆၢဒိၣ် 5 အဆၢဖိ 16, ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. လၢပဝဲခဲလၢာ်အဂီၢ် ပကသးဝံၣ်စံးထီၣ်ပတြၢၤကစၢ်ယွၤလၢ ထါအသီ 75, ထါအသီ 75, ယ့ၣ်ၡူးဟ့ၣ်အဒိဂ့ၤ, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကဝံသးစူၤဂဲၤဆၢထၢၣ်သးဝံၣ်သကိးတက့ၢ်. မုၢ်ဟါဒီးဆၢကတီၢ်နၣ်ရံၣ်အံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ် ပမိၢ်သရၣ်မုၣ်ဖီလူလူန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တၢ်ဘျုး, စံးဘျုးဘၣ်ကစၢ်ယွၤ လၢဆိၣ်ဂ့ၤယၤဟ့ၣ်ယၤတၢ်ခွဲးတၢ်ယာ်လၢလၢပှဲၤပှဲၤ, လၢဟါနၣ်ရံၣ်ယကဆၢထၢၣ်ဘၣ်လၢ ပဒီပုၢ်ဝဲၢ် သ့ၣ်တဖၣ်အမဲာ်ညါ လီၤဆီဒၣ်တၢ် ဖိမုၣ်သရၣ်မုၣ်ခါရူၢ်ဖီ အဝဲကွဲယၤ ယသးခုဒိၣ်မးန့ၣ်လီၤ. ဒီးအဝဲတဲယၤဒီး မုၢ်ဃုနံၤဟါခီအံၤန့ၣ်ဆိ အါတက့ၢ်န့ၣ်မ့ၢ်ဝဲဒၣ်ပိာ်မုၣ်ကရၢအဆၢကတီၢ်အဃိဒီး နမ့ၢ်ဟ့ၣ်တၢ်ကစီၣ်လၢပိာ်မုၣ်ကရၢတၢ်ဂ့ၢ်မိၢ်ပှၢ်သ့ကစီဒီ ဒီးယက့ၤကွၢ်ပိာ်မုၣ်ကရၢတၢ်ဂ့ၢ်မိၢ်ပှၢ်ဒီး ဘၣ်ယသးကစီဒီ အဃိသတးဒီး တဟါညါအံၤဒုန့ၣ် ပကမၤလိသကိးကစၢ်ယွၤကလုၢ်ကထါ ခီဖျိလၢ ပိာ်မုၣ်ကရၢတၢ်ဂ့ၢ်မိၢ်ပှၢ်အလံာ်ပူၤန့ၣ်လီၤ. ဒီးတနံၤညါအံၤ တနွံညါအံၤ တၢ်ဂ့ၢ်အခိၣ်တီန့ၣ်တဲဝဲဒၣ် တၢ်အိၣ်မူလၢအမၤမုာ်ယွၤအသး, တၢ်အိၣ်မူလၢအမၤမုာ်ယွၤအသး. တဘျီဃီန့ၣ် ယဆိကမိၣ်ထီၣ် ပဝဲကိးဂၤဒဲးန့ၣ် ပအဲၣ်ဒိးလၢပှၤမၤမုာ်ပသးလီၤ. ပဝဲမိၢ်ပၢ်တရၢန့ၣ်န့ၣ် ပအဲၣ်ဒိးလၢပဖိပလံၤတရၢကမၤမုာ်ပှၤ, ကမၤသးခုပှၤ. အိ ပမ့ၢ်ထံၣ်ပဖိရၢလဲၤဧါလၢကျဲအဘၣ်, လဲၤဘါယွၤ, ဒ့တၢ်အူတၢ်သးဝံၣ်တၢ်, ပကွၢ်တဘီမုၢ်တဘီဃီန့ၣ်န့ၣ် ပမဲာ်န့ၣ်နံၣ်ကမှံလီၤ. အါနီၢ် ပဖိပလံၤဒီးအတၢ်အိၣ်မူဒီးဃံလၤဒီး ပှၤမ့ၢ်ပတြၢၤဒီး ပဝဲမိၢ်ပၢ်တရၢနာ်က့ ပသးခုဘၣ်နီၢ်. ဒ်န့ၣ်အသိးလီၤ. ကစၢ်ယွၤစ့ၢ်ကီး အဝဲအဲၣ်ဒိးသးခုသးမုာ်လီၤ. ပဝဲလၢပမ့ၢ်အဖိတရၢ ပမ့ၢ်အိၣ်မူဒုးသးခုအီၤ, ပမ့ၢ်အိၣ်မူတၢ်ဘၣ်အသး, ပမ့ၢ်အိၣ်မူမၤမုာ်အီၤန့ၣ်မး ကစၢ်ယွၤန့ၣ်ကကွၢ်လီၤလၢမူခိၣ်ဒီး ကနံၣ်ကမှံ အိ ယဖိခွါ, အိ ယဖိခွါသရၣ်ဒိၣ်အဲၣ်လီၤလါတဂၤမး, ယကနၣ်ကွၢ်ဒုန့ၣ်န့ၣ် လၢသရၣ်ဒိၣ်အဲၣ်လီၤလါအဃိဒုန့ၣ် ကစၢ်ယွၤဘၣ်ကနံၣ်ကမှံဝဲဒၣ်လီၤ. လၢယဃိဃုဒုန့ၣ်န့ၣ် တဘျီဘျီကစၢ်န့ၣ်ကတဲ ဟ့ၣ်ယဖိမုၣ်ဖီလူၤလူၤတဂၤမး, ဘၣ်သ့ၣ်သ့ၣ်န့ၣ် အသးကဘၣ်ဖှီၣ် အတဲတဘၣ်ဘၣ် ကအိၣ်သ့ၣ်သ့ၣ်ဘၣ်နီၢ်. အဃိဒီးတနံၤညါအံၤန့ၣ်န့ၣ် ပကမ့ၢ်ဖိသ့ၣ်တဖၣ် ယွၤအဖိသ့ၣ်တဖၣ်လၢမၤမုာ်ကစၢ်ယွၤအသး, ဒီးအဝဲပအိၣ်ဒီးတၢ်နီၤဖးသၢဘီ တၢတခါန့ၣ်န့ၣ် တၢ်အိၣ်မူလၢအမၤမုာ်ယွၤအသးန့ၣ်န့ၣ် မ့ၢ်တၢ်အိၣ်မူဒ်လဲၣ်. တၢတခါန့ၣ်န့ၣ် တၢ်အိၣ်မူလၢအၢၣ်လီၤယွၤတၢ်ဘၣ်အသး, ဘုရားသခင်ရဲ့အလိုတော်ကို ဝန်ခံတာ, ကစၢ်ယွၤအတၢ်ဘၣ်အသး. တဘျီတခီၣ်န့ၣ်န့ၣ် ပမၤအလွဲသုံးစား ကစၢ်ယွၤအတၢ်ဘၣ်အသး. တဘျီန့ၣ်သးစၢ်တဂၤ အဝဲကဖျီအသး ဟံးန့ၢ်ဝဲဒၣ်အမါလၢ ကိလၤသူမုၢ် Muslim မ့ၢ်နီၤ. ဒီးပဘၣ်လဲၤဘါယွၤဒီးမၤဂ့ၤမၤဘၣ်က့ၤန့ၣ်, ဖဲန့ၣ်န့ၣ် အဝဲတဲဒၣ် ဆရာမရဲ့ ဘယ်တတ်နိုင်မလဲနော်, ဘုရားသခင်အလိုတော်ပေါ့တဲ့, ယသးညါပူၤ ဟဲကူၣ်ကွံဒီး တၢ်မနုၤဘုရားအလိုတော်လဲၣ်, နဟးဃုဒၣ်နအလိၤ, နဟးဃုဒၣ်နတၢ်ဘၣ်သးဝံၤဒီး နဆီၣ်လၢကစၢ်ယွၤအတၢ်ဘၣ်သးန့ၣ် တမ့ၢ်ဘၣ်, ယတဲလၢယသးပူၤလီၤမ့ၢ်နီၤ. တဘျီဘျီန့ၣ်န့ၣ် ပလူၤပသးပမၤပတၢ်ဝံၤဒီး ပတဲလၢယွၤအတၢ်ဘၣ်အသး သုတမ့ၢ်ဒ်န့ၣ်တဂ့ၤ. ကစၢ်ယွၤအတၢ်ဘၣ်အသးန့ၣ်မ့ၢ်တၢ်မနုၤလဲၣ်. ဒီးတုၤမ့ၢ်ကစၢ်ယွၤကတဲာ်ကတီၤတၢ်လၢပဂီၢ်န့ၣ်ဒီး အလီၢ်အိၣ်လၢပကဘၣ်အၢၣ်လီၤ, ယွၤမၢယၤဒ်အံၤ, ယွၤပာ်ယၤဒ်အံၤန့ၣ်န့ၣ်, အိ တၢ်ဝဲအံၤန့ၣ်န့ၣ် ကစၢ်ယွၤအတၢ်ဘၣ်အသးလီၤန့ၣ်န့ၣ် ပကဘၣ်အၢၣ်လီၤ. ပှၤတၢတဂၤလၢပကမၤလိ ပှၤလၢအအၢၣ်လီၤယွၤအတၢ်ဘၣ်အသး မ့ၢ်ဒၣ်နီၢ်မၤရံ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးအမိၢ်န့ၣ်လီၤ. လူၤကၣ်အဆၢဒိၣ် 1 အဆၢဖိ 38, နီၢ်မၤရံအတၢ်ကတိၤ, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၣ်အသးဒီးယၤ ဒ်နကလုၢ်အသိးန့ၣ်တက့ၢ်. ကစၢ်ယွၤအတၢ်မၤဖးဒိၣ်, အတၢ်တိာ်ဖးဒိၣ်လၢကအုၣ်က့ၤခီၣ်က့ၤဝဲဒၣ် ပှၤဟီၣ်ခိၣ်ဖိအဂီၢ်န့ၣ်ဒီး လိၣ်ဘၣ်ဝဲဒၣ် မုၣ်ကနီၤစီဆှံတဂၤလၢ ကဟဲဒၢ ကဟဲနုာ်အိၣ်ဝဲလၢဒၢလီၤပူၤ, ဒ်သိးဒီးကဟံးန့ၢ်ဝဲဒၣ်ပှၤကညီအက့ၢ်အဂီၤန့ၣ်ဒီး နီၢ်မၤရံ မုၣ်ကနီၤစီဆှံ တမၤဘၣ်အၢအနီၢ်ကစၢ်ဘၣ်, တမၤဘၣ်အၢအမံၤနီတစဲးဘၣ်. ကျဲးစၢးအိၣ်မူအဂ့ၤကတၢၢ်တဂၤန့ၣ်န့ၣ်ဒီး မုၣ်ကနီၤကဘၣ်ဒၢထီၣ်ဝဲဒၣ် မ့ၢ်တၢ်ကီဖးဒိၣ်လီၤ. မ့ၢ်တၢ်ကီဖးဒိၣ်လီၤ. အဝဲတမၤကမၣ်တၢ်ဘၣ်. ယနာ်လၢလၢသးဒၣ်လဲာ်န့ၣ် တမၤကမၣ်တၢ်ဘၣ်. ဘၣ်ဆၣ်ဒီး ကဘၣ်တူၢ်လိာ်ဝဲဒၣ်ယွၤအတၢ်မၤဖးဒိၣ်, ယွၤအ mission ဖးဒိၣ်ဝဲအံၤန့ၣ်န့ၣ် မ့ၢ်တၢ်ကီဒိၣ်မး. ဒ်မ့ၢ်ပှၤယူဒၤမုၣ်အသိး ပှၤကစံးအၢစံးသီအီၤ, အဝါတအိၣ်ဘၣ်, ဒၢထီၣ်ဒၢသမူ, ဘၣ်သ့ၣ်သ့ၣ်န့ၣ်န့ၣ် ပှၤကကွံာ်သုအီၤလၢလၢၢ်သ့, ပှၤအုၣ်က့ၤခီၣ်က့ၤအီၤမ့ၢ်တအိၣ်ဘၣ်ဖုးဘၣ် ဒ်ပစံးဒၣ်အသိး, ပှၤလၢကတဲဝဲလၢအမ့ၢ်ဒၣ် ယမါလီၤ, မ့ၢ်တအိၣ်ဘၣ်ဖုးန့ၣ်န့ၣ်, နီၢ်မၤရံဒုန့ၣ် အတၢ်အိၣ်မူ ဒီတစိၤအိၣ်မူတ့ၢ်ဝဲအဂ့ၤကတၢၢ်, ဘၣ်ဆၣ်ဒီးလၢအၢၣ်လီၤဝဲဒၣ်ယွၤအတၢ်ဘၣ်သးအဃိန့ၣ် ဘၣ်သ့ၣ်သ့ၣ်န့ၣ် အတၢ်အိၣ်မူန့ၣ် ကဟးဂီၤကွံာ်ဝဲအမံၤန့ၣ် ကဟးဂီၤကနၢအုၣ်ဝဲလီၤ. ဘၣ်ဆၣ်ဒီး နီၢ်မၤရံဒ်အမ့ၢ်ပှၤတဂၤလၢအပာ်စီဆှံသးလၢကစၢ်ယွၤဒီးဟ့ၣ်လီၤအသးလၢလၢာ်ဆ့ဆ့အသိးန့ၣ်ဒီး တဲဝဲဒ်လဲၣ်, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၣ်အသးဒီးယၤ ဒ်နကလုၢ်အသိးန့ၣ်တက့ၢ်. တူၢ်လိာ်ဝဲဒၣ်တၢ်မၤဖးဒိၣ်အံၤ ကိးဒိၣ်မး ဘၣ်ဆၣ်ဒီး အဝဲတူၢ်လိာ်ဝဲဒၣ်, အဝဲအၢၣ်လီၤဝဲဒၣ်ကစၢ်ယွၤအတၢ်ဘၣ်သး, အဝဲနၢ်ပၢၢ်ဝဲဒၣ် ယွၤအိၣ်ဒီးအတၢ်တိာ်ပာ်လၢပှၤဟီၣ်ခိၣ်ဖိကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ကစၢ်ယွၤမ့ၢ်ဟ့ၣ်ပှၤတၢ်မၤဒ်န့ၣ်စ့ၢ်ကီးန့ၣ်န့ၣ် ပကတဲသကိး ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. ကွၢ်ကွၢ်, ကစၢ်အကုၢ်ပိာ်ခွါလီၤန့ၣ်ဒီး မ်ပကအၢၣ်လီၤသကိးယွၤအတၢ်ဘၣ်အသးတက့ၢ်. ပကကွၢ်ကဒီးပှၤပိာ်ခွါ စီၤယိၤသး, စီၤယၤကိာ်အဖိခွါစီၤယိၤသးမ့ၢ်နီၤ, အဝဲ နာ်က့န့ၣ်န့ၣ် တၢ်ကွၢ်ဆၢၣ်မဲာ်ရၢန့ၣ် နးဒိၣ်မးပသ့ၣ်ညါဘၣ်. အဝဲအိၣ် 17 နံၣ်အထံးအိၣ်ဒီးအပၢ်ဒုန့ၣ်အိၣ်ဘၣ်မုာ်မုာ်ခုၣ်ခုၣ်ဘၣ်ဆၣ်ဒီး 17 နံၣ် ဒီးတုၤလၢ အသးအိၣ် 30 နံၣ်ဒီး အဝဲ ဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်တၢ်ယာ် ဘၣ်ကဲကုၢ် ဘၣ်လီၤဟိၣ်ပူၤ နးဒိၣ်မးန့ၣ်လီၤ. မ့မ့ၢ်ပဝဲနၤယၤန့ၣ် ပကတဲဒ်လဲၣ်, ကစၢ်ဧၢ, ဘၣ်မနုၤနဒုးကွၢ်ဆၢၣ်မဲာ်ယၤတၢ်ဒ်အံၤလဲၣ်. ကစၢ်ဧၢ, ယတူၢ်တကဲဘၣ် ပကတဲဒ်န့ၣ်သ့ၣ်သ့ၣ်. ဘၣ်ဆၣ်ဒီး စီၤယိၤသးန့ၣ်န့ၣ် တၢ်ခဲလၢာ်န့ၣ်န့ၣ် အဝဲသ့ၣ်ညါဝဲဒၣ်ကစၢ်ယွၤအကျဲ, ကစၢ်ယွၤအတၢ်တိာ်, ဒီးအဝဲအၢၣ်လီၤဝဲဒၣ်ယွၤအတၢ်ဘၣ်သးလီၤ. ပမ့ၢ်ကွၢ်လၢ ဒီပုၢ်ဝဲၢ်ရၢဖဲလၢအပၢ်စီၤယၤကိာ်သံဝံၤန့ၣ် အဝဲသ့ၣ်ဘၣ်ယိၣ်ဒၣ်လီၤ. အဝဲသ့ၣ်မၤတ့ၢ်ဝဲဒၣ်စီၤယိၤသးလၢ တၢ်မၤကမၣ်ဖးဒိၣ်, နသးဟ့ဝဲစီၤယိၤသး, ဆါလီၤကွံာ်ဝဲစီၤယိၤသးဒ်ကုၢ်တဂၤအသိး, အဃိသတးဒီး ပမ့ၢ်ကွၢ်န့ၣ် လီၤသးဆါထဲလဲၣ်. ဘၣ်ဆၣ်ဒီး စီၤယိၤသးအဝဲအတၢ်ကတိၤဖိ ဖဲ 1 မိၤၡ့ အဆၢဒိၣ် 45 အဆၢဖိ 5 အကတၢၢ်ဖိန့ၣ်စံးဝဲဒၣ်, ယွၤမၢယဟဲလီၤလၢသုမဲာ်ညါ, ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. တၢ်ကတိၤဝဲန့ၣ်ပာ်ဖျါဝဲလၢ အဝဲအၢၣ်လီၤဝဲယွၤအတၢ်ဘၣ်သး, အဝဲဘၣ်တူၢ်ဝဲဒၣ် တၢ်နးတၢ်ဖှီၣ်အံၤ ဘၣ်ကဲထီၣ်ကုၢ်, ဘၣ်ကဲထီၣ်ပှၤဃိာ်ဖိ, ဘၣ်ဆၣ်ဒီး တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်ကစၢ်ယွၤ ကတဲာ်ကတီၤဆိတၢ်လၢအဒီပုၢ်ဝဲၢ်အဟံၣ်ဖိဃီဖိ ကပူၤဖျဲးလၢတၢ်သးဝံၣ်လီၤဒိ, ယွၤကတဲာ်ကတီၤဆိတၢ်လၢပှၤအဲၤကူပတူးဖိဒီး ကီၢ်လၢအကပိာ်ကပၤသ့ၣ်တဖၣ် သုတတုၤလၢတၢ်ဟးဂီၤတဂ့ၤ. ကစၢ်ယွၤ ကတဲာ်ကတီၤဆှၢန့ၢ်ဝဲဒၣ်စီၤယိၤသးလီၤ. ကီဒိၣ်မးန့ၣ်လီၤ. ယွၤအတၢ်ဘၣ်သးတခါ ပကအၢၣ်လီၤန့ၣ်န့ၣ် ကီဒိၣ်မး, ဘၣ်ဆၣ်ဒီးစီၤယိၤသးတတဲနီတဘီဘၣ်. စီၤယိၤသးဆီၣ်လီၤအသးလၢကစၢ်ယွၤအဖီလာ် ဒီးအၢၣ်လီၤဝဲဒၣ်. အဃိဒီး အဝဲပျၢ်ဝဲဒၣ်အဒီပုၢ်ဝဲၢ်အတၢ်ကမၣ်ကဲသ့, မ့မ့ၢ်ပဝဲနၤယၤဆိုရင် ကန့ၢ်ဧါ, အိၣ်တၢ်ခွဲးတၢ်ယာ်လီၤ. သုမၤတ့ၢ်ယၤတဘျီန့ၣ် နးဒိၣ်မး, ယကမၤသုနးန့ၢ်ဝဲအံၤ, ဝဲန့ၣ်ပှၤကညီ ပှၤဟီၣ်ခိၣ်ဖိအတၢ်ဘၣ်သး, ဘၣ်ဆၣ်ဒီး စီၤယိၤသးလၢ ပာ်ယွၤလၢအသးကံၢ်ပူၤထီဘိ, ဒီးယွၤအတၢ်သိၣ်တၢ်သီလၢအိၣ်လၢအသးကံၢ်ပူၤအဃိသတးဒီး စီၤယိၤသးတထံၣ်ဒ်န့ၣ်ဘၣ်, အဝဲထံၣ်လၢတၢ်ကပီၤတဖၣ်, ယွၤမၢယဟဲလီၤလၢသုမဲာ်ညါဒ်သိး ယကဒုးပူၤဖျဲးပှၤအသးသမူန့ၣ်လီၤ. ပှၤသၢဂၤတဂၤဒ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးလီၤ. ကစၢ်ယ့ၣ်ၡူးဒ်န့ၣ် ပကဘၣ်ပာ်အီၤဒ်အမ့ၢ် စးတဂၤ, ပဘၣ်ကွၢ်လိလီၤ. မ့ၢ်ကထါသးဝံၣ်နာ်က့ ပသးဝံၣ်လီၤ. ယ့ၣ်ၡူးဟ့ၣ်အဒိဂ့ၤ, ပဘၣ်ကွၢ်လိလီၤန့ၣ်န့ၣ်. အဃိဒီး ကစၢ်ယ့ၣ်ၡူး အဝဲ ဘၣ်အီဝဲဒၣ်လီခီဒ်ပစံးတၢ်အသိး, ကဘၣ်တူၢ်တၢ်အံၤန့ၣ် နးဒိၣ်မးလၢအဂီၢ်လီၤ. ကဘၣ်သံဝဲဒၣ်. တဘျီဘျီယဆိကမိၣ်ကွၢ်ကစၢ်ယ့ၣ်ၡူး တၢ်ကကီဘၣ်အီၤထဲလဲၣ်, မ့ၢ်ယွၤတဂၤ စီဝဲဆှံဝဲ, ဒီးအဲၣ်ဝဲတၢ်စီတၢ်ဆှံ, သးဟ့တၢ်ဒဲးဘးတဂၤအံၤန့ၣ်, ဘၣ်ဟဲလီၤဝဲဒၣ်လၢဟီၣ်ခိၣ်လၢအပှဲၤဒီးတၢ်အၢတၢ်သီတၢ်ဒဲးဘး တၢ်တဂ့ၤတဝါ, တကတၢၢ်ဖဲန့ၣ်ဘၣ်. ဘၣ်ဟံးန့ၢ်ကဒီးဝဲဒၣ် ပှၤဟီၣ်ခိၣ်ဖိအတၢ်ဒဲးဘးခဲလၢာ်ခဲလၢာ် ဒ်သိးဒီးပှၤဟီၣ်ခိၣ်ဖိ လၢကစၢ်ယွၤအဲၣ်အီၤသ့ၣ်တဖၣ်အံၤန့ၣ် ကထူၣ်ဖျဲးထီၣ်လၢတၢ်ဒဲးဘးတၢ်သံအတၢ်စံၣ်ညီၣ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူအထူအယိာ်န့ၣ် အဝဲဘၣ်ဟဲလီၤဝဲဒၣ်, ဘၣ်ဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအတၢ်ဒဲးဘး ဘၣ်ကဲထီၣ်ပှၤတၢ်ဒဲးဘးဖိအဒိၣ်ကတၢၢ် ဟ့ၣ်ကီဒိၣ်မးလီၤ. လၢယွၤလၢအစီဆှံဝဲဒၣ်အဂီၢ်န့ၣ် ဒီးတၢ်ဒဲးဘးလၢကဘၣ်ဟံးန့ၢ်ဝဲန့ၣ် ကီဒိၣ်မးန့ၣ်လီၤ. ဘၣ်ဆၣ်ဒီး အဝဲစံးဝဲဒၣ် ဖဲမးသဲ 26 အဆၢဖိ 39, ယပၢ်ဧၢ, တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး, မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီး ဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ဖဲလၢအဆၢဖိ 42 စ့ၢ်ကီး, ယပၢ်ဧၢ, တၢ်လၢလီခီအံၤ ယမ့ၢ်တအီဘၣ်ဒီးလဲၤပူၤကွံာ်ယၤ မ့ၢ်တသ့ဘၣ်ဒီး, မ်အဖဲဒၣ်နသးတက့ၢ်. ဖဲကစၢ်ယွၤအသးလီၤ. ယကအီကစီဒီ, ယကအီလီၤခီဖျိန့ၣ် လီခီလၢအခး, တၢ်ဒဲးဘးအလီခီ, တၢ်သံအလီခီ, တၢ်စံၣ်ညီၣ်အလီခီဝဲအံၤန့ၣ်န့ၣ် အဝဲကဘၣ်အီဝဲဒၣ်အဂီၢ်န့ၣ်န့ၣ် ဒ်အဟံးန့ၢ်ဝဲဒၣ်ပှၤကညီအက့ၢ်အဂီၤတဂၤအသိးမ့ၢ်ဂ့ၤ, ဒ်အမ့ၢ်ယွၤလၢအစီဆှံဝဲတဂၤအသိးမ့ၢ်ဂ့ၤန့ၣ် မ့ၢ်တၢ်ကီဒိၣ်မး, ဘၣ်ဆၣ်ဒီးအဝဲအၢၣ်လီၤဝဲဒၣ် ယွၤအတၢ်ဘၣ်အသး ဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးတက့ၢ်. သတးဒီး တနံၤညါအံၤ ပတၢ်အိၣ်မူတၢ်လဲၤခီဖျိဒ်လဲၣ်, တၢ်ကွၢ်ဆၢၣ်မဲာ်ဒ်လဲၣ်, ကဘီၣ်တဘျီဘျီ, ကဖှီၣ်တဘျီဘျီ, ကမုာ်တဘျီဘျီ, ကကီတဘျီဘျီ, ဘၣ်ဆၣ်ဒီး ဒ်ကစၢ်ယ့ၣ်ၡူးခရံာ်စံးဝဲဒၣ်အသိး, ပကစံးသကိး, ဖဲယသးဒၣ်ယဲတမ့ၢ်ဘၣ်, မ့ၢ်ဖဲဒၣ်နသးတက့ၢ်. ပကအၢၣ်လီၤယွၤအတၢ်ဘၣ်အသး, တုၤမ့ၢ်ပအၢၣ်လီၤယွၤအတၢ်ဘၣ်အသးဒီး ပကဒိးန့ၢ်ဘၣ်သးတၢ်ဃူတၢ်ဖိး, ပကဒိးန့ၢ်ဘၣ်တၢ်သးမုာ် လၢလၢပှဲၤပှဲၤန့ၣ်လီၤ. တၢ်ဂ့ၢ်ခံဘီတဘီ, တၢ်အိၣ်မူလၢအမၤမုာ်ယွၤအသးခံဘီတဘီန့ၣ်န့ၣ် တၢ်အိၣ်မူဂၢ်လီၤအသးလၢယွၤအမဲာ်ညါ, ဂၢ်လီၤအသးလၢယွၤအမဲာ်ညါ. တၢ်လၢပမ့ၢ်တဲဂၢ်လီၤဆိုရင် လၢာ်စီလီၤ. ပဘျၢထံတဘျၢၣ်လီၤ. ပဂၢ်လီၤကွံာ်အီၤလီၤ, ပမၢအီၤလီၤဝံၤထံကွၢ်ဝဲလီၤန့ၣ်န့ၣ် ထံရၢန့ၣ်လီၤကွံာ်ခဲလၢာ်ခဲဆ့လီၤ. ခွါညါပူၤထံတအိၣ်တ့ၢ်နီတစဲးလၢၤဘၣ်. ဒ်န့ၣ်အသိးလီၤ. တုၤမ့ၢ်ပတၢ်အိၣ်မူတၢ်ကွၢ်ဆၢၣ်မဲာ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပမ့ၢ်ဂၢ်လီၤလၢကစၢ်ယွၤအမဲာ်ညါ တဘျီဃီန့ၣ်န့ၣ် ပတၢ်ကီတၢ်ခဲ ပတၢ်ဝံတၢ်ယိး တၢ်မနုၤတၢ်မနုၤကဟါမၢ်ခဲလၢာ်ခဲဆ့လီၤ. ပှၤအဒိတၢတဂၤ နီၢ်ဃါနၤလီၤ. နီၢ်ဃါနၤအဖိတအိၣ်ဘၣ်, မ့ၢ်တၢ်ကိၢ်တၢ်ဂီၤဖးဒိၣ်လၢအဂီၢ်, လၢယါန့ၣ် နီၢ်ပနံနၤတဂၤအံၤန့ၣ် ဟးဆဲးခွဲးဟးတဲအီၤ ဒုးဒီးအမျိုးမျိုးလၢအဖိတအိၣ်အဃိ စီၤအဝၤစီၤအ့လကါနၤတနၢ်ပၢၢ်စ့ၢ်ကီးဘၣ်, ယဂ့ၤန့ၣ် ဖိခွါဆံဆဲၣ်ဂၤတက့ၢ်လီၤဒဲး. သနာ်က့န့ၣ်န့ၣ် တၢ်ဝဲအံၤန့ၣ် ပဝဲမိၢ်ရၢပသ့သ့ၣ်ညါလီၤ. ပသးလီပဖိ, ဖိလၢယွၤဟ့ၣ်ပှၤ, ဖိလၢပဒၢထီၣ်, ဖိလၢပဆံးစၢ်ထီၣ်အီၤ, ပသးလီ, နီၢ်ဃါနၤသးလီ, နီၢ်ဃါနၤသးလီ, နီၢ်ဃါနၤဘါထုကဖၣ်တနံၤဘၣ်တနံၤ, လၢအဝဲသ့ၣ်တဖၣ်မ့ၢ်လဲၤထီၣ်ဘူၣ်ထီၣ်ဘါထီၣ်ယွၤလဲၤထီၣ်ဘါထီၣ်န့ၣ် အဝဲလဲၤဘါထုကဖၣ်လီၤ, ဂၢ်လီၤအသးလီၤ. လၢခံကတၢၢ် ဝံအ့လံထံၣ်ဝဲဒၣ်အံၤ တၢ်ပိာ်မုၣ်တဂၤအံၤဒီး အီမူၤသးအသုး, တဘီဃီန့ၣ် တၢ်မနုၤလဲၣ်အကိာ်ပူၤန့ၣ်ဟူဝါ, တသ့ၣ်ညါဝဲလၢ နီၢ်ဃါနၤဂၢ်လီၤအသးလၢကစၢ်ယွၤအပူၤဘၣ်. အဃိဒီးအဝဲတဲဒၣ် နကအီမူၤနသးဒီး နကမၤပိာ်မုၣ်ဟးဂီၤနသးထဲလဲၣ်. နီၢ်ဃါနၤအဝဲတဲဝဲဒ်လဲၣ်, ဖဲ 1 ၡမူၤအ့လး 1 အဆၢဖိ 15 အကတၢၢ်ပူၤန့ၣ်, မ့မ့ၢ်ယဂၢ်လီၤယသးလၢယွၤအမဲာ်ညါလီၤ. နီၢ်ဃါနၤဂၢ်လီၤသးလၢယွၤအမဲာ်ညါ ဃ့ဘါထုကဖၣ် တုၤဒၣ်လဲာ်န့ၣ်န့ၣ် ဝးထဲဒၣ်အထးခိၣ်လီၤ. အကလုၢ်န့ၣ်တသိးလၢၤဘၣ်. ခီန့ၣ် အဝဲဃ့တၢ်လၢသးဒီဖျၢၣ်ညါ, တဲဘၣ်ကစၢ်ယွၤလၢအတၢ်တူၢ်ဘၣ်ခီၣ်ဘၣ် အတၢ်ကွၢ်ဆၢၣ်မဲာ် အတၢ်မိၣ်န့ၢ်သးလီ အတၢ်လိၣ်ခဲလၢာ်ခဲဆ့. သတးဒီး ဝံတဲဝဲဒၣ် ဝံအ့လံတဲဒၣ် က့ၤ, ကစၢ်ယွၤနၢ်ဟူလံ နတၢ်ထုကဖၣ်, နဂၢ်လီၤလၢနသးဒီဖျၢၣ် ကစၢ်ယွၤနၢ်ဟူလံ, နကလုၢ်တသိးဘၣ်. နာ်က့န့ၣ်န့ၣ် ယွၤနၢ်ဟူလံ. အဃိဒီးက့ၤ, ခဲဂၤန့ၣ်ဆၢအလီၢ်န့ၣ်မး နကဖီၣ်ဃုာ်ဘၣ်နဖိခွါဖိတဂၤ. နီၢ်ဃါနၤဂၢ်လီၤအသးလၢလၢဆ့ဆ့လၢ ကစၢ်ယွၤအမဲာ်ညါ, ဒီးအဝဲဒိးန့ၢ်ဘၣ်ဝဲဒၣ် တၢ်သးခု, ဒီးအတၢ်မုၢ်လၢ် အတၢ်မိၣ်န့ၢ်သးလီ လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ပှၤခံဂၤတဂၤ စီၤဒၤဝံးလီၤ. တၢ်လၢစီၤဒၤဝံးန့ၣ် တခါဂ့ၤတခါဂ့ၤန့ၣ် အဝဲဂၢ်လီၤသးလၢကစၢ်ယွၤတဲဘၣ်ကစၢ်ယွၤ, တတဲပှၤကညီဘၣ်. စီၤဒၤဝံးသ့ၣ်ညါဝဲဒၣ် နတဲပှၤကညီန့ၣ် အိၣ်နခးဘှံးကလီလီၤ. နတဲပှၤကညီန့ၣ် ပှၤတကနၣ်နၤဘၣ်, ပှၤမၤစၢၤနၤတသ့ဘၣ်. ပှၤမၤစၢၤပှၤသ့န့ၣ်မ့ၢ်ဒၣ်ကစၢ်ယွၤ. အဃိဒီးထီဘိန့ၣ် စီၤဒၤဝံးအဝဲဂၢ်လီၤအသးလၢကစၢ်ယွၤအမဲာ်ညါ, တဲဘၣ်ဝဲဒၣ်ကစၢ်ယွၤလၢအတၢ်ကီတၢ်ခဲအသေးစိတ်, အတၢ်တူၢ်ဘၣ်ထဲလဲၣ်န့ၣ် အဝဲတဲဘၣ်ဝဲဒၣ်. ပမ့ၢ်ကွၢ်လၢထါစံးထီၣ်ပတြၢၤ 102 အခိၣ်တီဖိန့ၣ်စံးဝဲဒ်လဲၣ်, ပှၤလၢအဘၣ်တၢ်နးတၢ်ဖှီၣ် တုၤအဘၣ်တၢ်လုၢ်ဘၢအီၤဒီး လူလီၤအတၢ်မိၢ်တၢ်မးလၢယွၤအမဲာ်ညါန့ၣ် အဘါထုကဖၣ်တၢ်. ပှၤကွဲးဒၣ်ဒုး မ့ၢ်စီၤဒၤဝံး တမ့ၢ်စီၤဒၤဝံးဒုး ပတဲတဘၣ်သနာ်က့ဒီး အတၢ်ထုကဖၣ်န့ၣ် အခိၣ်တီဖိန့ၣ်တဲလၢ လူလီၤအတၢ်မိၢ်တၢ်မးလၢယွၤအမဲာ်ညါ, လူလီၤ ဂၢ်လီၤ လၢာ်လၢာ်ဆ့ဆ့လီၤ အတၢ်မိၢ်တၢ်မး အတၢ်တူၢ်ဘၣ်ခီၣ်ဘၣ်တခါတခါတခါ တဲဘၣ်ဝဲဒၣ်, ခီဖျိန့ၣ် ရင်ဖွင့်ဝဲဒၣ်ကစၢ်ယွၤ, ဒီးကစၢ်ယွၤမၤစၢၤအီၤလီၤ. စီၤဒၤဝံးအဝဲ ရင်ဖွင့် ဝဲကစၢ်ယွၤ, ဂၢ်လီၤဝဲဒၣ် အတၢ်မိၢ်တၢ်မးသ့ၣ်တဖၣ်, အတၢ်လိၣ်သ့ၣ်တဖၣ်လၢယွၤအမဲာ်ညါ, ကစၢ်ယွၤနၢ်ပၢၢ်အီၤ, ကစၢ်ယွၤမၤစၢၤအီၤန့ၣ်လီၤ. ပှၤသၢဂၤတဂၤဒုန့ၣ် ကစၢ်ယ့ၣ်ၡူးခရံာ်လီၤ. ပဘၣ်ကွၢ်လိအီၤလီၤ. မ့ၢ်ကပသးဝံၣ် ယ့ၣ်ၡူးဟ့ၣ်အဒိဂ့ၤ 3 ဆၢ 1 ဆၢ, သီသီတနၤတၢ်ဂိာ်အခါ နထီၣ်ကစၢၢ်ဘါထုကဖၣ်, လၢပှၢ်လၢ်ကျါနဒုၣ်တၢ်အီၣ်ဒီးမၤနၢၤက့ၤ တၢ်လ့ပစီလီၤ. ကစၢ်ယ့ၣ်ၡူးခရံာ်အဝဲဂၢ်လီၤအသးလၢာ်လၢာ်ဆ့ဆ့လၢ ပၢ်ကစၢ်ယွၤအမဲာ်ညါလီၤ. ဘၣ်မနုၤအဃိလဲၣ်, တၢ်လၢကဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်အံၤန့ၣ် မ့ၢ်တၢ်လၢအကီဒိၣ်မးလၢအဂီၢ်, မ့ၢ်တၢ်လၢအဃၢဒိၣ်မး ကဘၣ်ကွၢ်ဆၢၣ်မဲာ်ဝဲဒၣ်မုၣ်ကီၤလံၢ်အတၢ်လ့ပစီ, ဒုၣ်တၢ်အီၣ်ဘါထုကဖၣ်, မၤနၢၤတၢ်လ့ပစီလီၤ. ဘၣ်ကွၢ်ဆၢၣ်မဲာ်ဝဲဒၣ် လီခီလၢအခးဒိၣ်မး, ဂၢ်လီၤတၢ်ထုကဖၣ်တုၤဒၣ်လဲာ်န့ၣ်န့ၣ် အကပၢၤယွၤလီၤဒ်တၢ်သွံၣ်အသိးလီၤ. လၢာ်လၢာ်ဆ့ဆ့လီၤ. အဃိသတးဒီး ယွၤဆိၣ်ဂ့ၤအီၤ, ယွၤအကလူးဟ့ၣ်ဂံၢ်ဟ့ၣ်ဘါအီၤ, အဝဲခီဖျိဝဲဒၣ်တၢ်ကွၢ်ဆၢၣ်မဲာ်လၢအဒိၣ်ဝဲမုာ်ဝဲ သ့ဝဲဒၣ်န့ၣ်လီၤ. တနံၤညါအံၤ တၢ်ဂၢ်လီၤ ပတၢ်အိၣ်မူလၢကစၢ်ယွၤအမဲာ်ညါန့ၣ် မ့ၢ်တၢ်လၢအဘၣ်ကစၢ်အသး ကစၢ်အဲၣ်ဒိးကနၣ်, ကစၢ်အဲၣ်ဒိးမၤစၢၤပှၤ, ဒ်ပဖိတရၢတဘျီဃီန့ၣ် တဲဘၣ်ပှၤ, မိၢ်မိၢ် တၢ်မနုၤတၢ်မတၤ ပၢ်ပၢ် မနုၤမနုၤ ပကနၢ်ပၢၢ်, ပကနၢ်ပၢၢ်ဒီးပအဲၣ်ဒိးမၤစၢၤအီၤ. ယဲယဖိမုၣ်န့ၣ် အဝဲဃ့ယၤတၢ်ဃ့ဃ့တကတၢၢ်တကတၢၢ်, တၢ်လိၣ်မနုၤ တၢ်လိၣ်မနုၤ, ထီၣ်ဝဲဒၣ်လံာ်စီဆှံကၠိ BTS ဖိခံန့ၣ်န့ၣ်, တၢ်လၢာ်မနုၤမနုၤမနုၤ, ကဘၣ်ဟံးန့ၢ်ဝဲဒၣ် ဘှဲလီၤ မိၢ်မိၢ် တၢ်ပိာ်မူန့ၣ်ထဲလဲၣ် မနုၤထဲလဲၣ်, တကတၢၢ်တကတၢၢ်, ဒီးဃ့ယၤ, ယတဲအီၤထီဘိလၢဖိမုၣ် ပမ့ၢ်တဲလၢပယီၤအကျိာ်ကျါန့ၣ်န့ၣ်, ဘယ်ဘဝကများ ယကွ့အိၣ်လၢနလိၤလဲၣ် နဃ့က့ၤယၤတကတၢၢ်နီတဘျီ, ယဆၣ်နၤတလၢာ်နီတဘျီဘၣ်. မ်ကဖိန့ၣ်တဲလံမိၢ်မိၢ်, မ်ကဖိတဲလံမိၢ်မိၢ်, ဒီးပမ့ၢ်မိၢ်ဒီး တသ့ဖဲသ့ပဘၣ်မၤန့ၢ်အီၤမ့ၢ်နီၤ. ကစၢ်ယွၤလၢအဝဲအဲၣ်ဒိးဒိကနၣ်ဝဲဒၣ်, အဲၣ်ဒိးဝဲလၢပကဂၢ်လီၤ ပတၢ်လိၣ်မ့ၢ်ဂ့ၤ ပတၢ်အိၣ်မူ တၢ်ခဲလၢာ်, အဝဲဒုးထံၣ်သ့ၣ်ညါမး, ဘၣ်ဆၣ်ဒီး အဝဲအဲၣ်ဒိးရ့ဒီးပှၤ, အဲၣ်ဒိးလၢပရ့ဒီးအီၤ, ဒီးပတဲဘၣ်အီၤ ပဂ့ၢ်ပကျိၤသ့ၣ်တဖၣ်, အဝဲသးအိၣ်ဒိကနၣ်ဝဲဒၣ်, အဝဲတအ့န့ၢ်ဘၣ် တဒ်သိးယၤဘၣ်. ယဲစိၤယဖိမုၣ်တဲဒၣ်မ့ၢ်အါန့ၣ် ယသးအ့န့ၢ်တဘျီတခီၣ်နီၤ, ဒ်န့ၣ်စၢ်မၠိ, နာ်က့န့ၣ်န့ၣ် ကစၢ်ယွၤတဒ်န့ၣ်ဘၣ်. မ်ပကဂၢ်လီၤသကိးပသးလၢ ကစၢ်ယွၤအမဲာ်ညါဒီးတဲဘၣ်ပတၢ်မိၢ်တၢ်မး, တဲဘၣ်ပတၢ်ကီတၢ်ခဲ, တဲဘၣ်ပတၢ်သးအုး, တကးဒံးဘၣ် တဲဘၣ်ပတၢ်လိၣ်သ့ၣ်တဖၣ်, အဝဲအသးအိၣ်ပှၤလီၤ. အဝဲအဲၣ်ဒိးကနၣ်ဝဲလီၤ. အဝဲအဲၣ်ဒိးမၤစၢၤပှၤန့ၣ်လီၤ. ထဲဒၣ်ပကဂၢ်လီၤ. အဝဲအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ လၢမၤစၢၤပှၤသ့, အဝဲအိၣ်ဒီးတၢ်ဆၢကတီၢ်လၢလၢပှဲၤပှဲၤ လၢကဒိကနၣ်န့ၢ် ပတၢ်ကတိၤသ့ၣ်တဖၣ်န့ၣ်လီၤ. ပအါနၢ်အီၤတလိၣ်ဘၣ်, အဝဲမၤစၢၤပှၤသ့, မ့ၢ်တၢ်ဘၣ်ကစၢ်အသးစ့ၢ်ကီးအဃိဒီး ပကဂၢ်လီၤပတၢ်အိၣ်မူလၢယွၤအစုပူၤ လၢလၢပှဲၤပှဲၤန့ၣ်တက့ၢ်. တၢ်ဂ့ၢ်သၢဘီတဘီ တၢ်အိၣ်မူလၢအမၤမုာ်ကစၢ်ယွၤအသးန့ၣ်န့ၣ် မ့ၢ်တၢ်အိၣ်မူမၤတၢ်မၤလၢအဂ့ၤ. တၢ်မၤလၢအဂ့ၤ, ဆိဒီးတၢ်မၤလၢအတဂ့ၤအိၣ်, တၢ်မၤလၢအဂ့ၤအိၣ်, ပဝဲနၤယၤ ပအဲၣ်ဒိးမၤတၢ်ဂ့ၤလီၤ. ဘၣ်ဆၣ်ဒီးလံာ်စီဆှံတဲဘၣ်လၢ တၢ်အၢန့ၣ် ပမၤဘၣ်အီၤလီၤ. တၢ်ဂ့ၤလၢပကြၢးမၤန့ၣ် ပတမၤဘၣ်ဖဲန့ၣ်, တၢ်အၢလၢပတဆၢမၤန့ၣ်န့ၣ် တဘျီပမၤဘၣ်. ပမၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပကကျဲးစၢးအိၣ်မူမၤ တၢ်မၤလၢအဂ့ၤသ့ၣ်တဖၣ်န့ၣ်တက့ၢ်. မးသဲ 5:16 န့ၣ်န့ၣ် ကစၢ်ခရံာ် အဝဲတဲဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ်လၢ ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. တၢ်ကပီၤထီၣ်လၢကစၢ်ယွၤအဂီၢ်, တၢ်ဝဲန့ၣ်မ့ၢ်တၢ်လၢအဂ့ၤ, ပဘၣ်ကပီၤထီၣ် ဒ်သိးဒီးပှၤကထံၣ် ပမၤတၢ်ဂ့ၤ, တမ့ၢ်လၢပှၤကထံၣ် ပမၤတၢ်အတဂ့ၤတဘၣ်သ့ၣ်တဖၣ်န့ၣ်ဘၣ်. ဆိဒီးတၢ်မၤအဂ့ၤန့ၣ်မ့ၢ်တၢ်ဒ်လဲၣ်. ဖဲလၢ မၢ်ကူးအဆၢဒိၣ် 6 အညါပူၤ, မၢ်ကူးအဆၢဒိၣ် 14 အဆၢဖိ 3 တုၤလၢ 9 န့ၣ် ပကထံၣ်ဘၣ်လီၤ. ကစၢ်ခရံာ် အဝဲလဲၤအိၣ်ဝဲလၢဘ့ၤသနံ လၢပှၤဆါအၢစီၤၡံမိၣ်အဟံၣ်, ဖဲန့ၣ်န့ၣ် ပိာ်မုၣ်တဂၤန့ၣ် အဝဲဟဲစိာ်ဝဲဒၣ် တၢ်နၢမူအပလီဖိ လၢပလီလၢၢ်ဝါညါပူၤ, ဒီးမ့ၢ်ဝဲဒၣ် တၢ်နၢမူနၢ်တူၢ်, သိနၢမူနၢ်တူၢ်, ဒီးပသ့ၣ်ညါလီၤ အပှ့ၤဒိၣ်ဒိၣ်မး, 300 ဘျဲၣ်ညါ, နမ့ၢ်ဆါတနံၣ်ရံၣ် 300 ဘျဲၣ်, ဒီးပှၤကူၣ်ဘၣ်ကူၣ်သ့လၢတဲဝဲဒၣ် တနံၣ်ရံၣ် 300 ဘျဲၣ်ဝဲအံၤန့ၣ်န့ၣ် မ့ၢ်ဝဲဒၣ် ပှၤတဂၤတနံၣ်အတၢ်ဟဲနုာ်, အဝဲသ့ၣ်ပမ့ၢ်ဖဲးကွံာ် အိၣ်ဘှံးနံၤမနုၤမတၤစ့ၢ်ဒီး အဝဲသ့ၣ်တနံၣ်တနံၣ်န့ၣ် တၢ်အံၤန့ၣ်န့ၣ် ပမၤလိဘၣ် ပှၤမၤတၢ်တသီ အတၢ်ဟဲ အဝ့ၢ်ငွေန့ၣ်မ့ၢ်ဝဲဒၣ် တနံၣ်ရံၣ်တဘ့ၣ်, ဆိဒီး 300 ဘျဲၣ်ဆိဒီး ပမ့ၢ်ကွၢ်န့ၣ်န့ၣ် ဒီတနံၣ် နတၢ်မၤအဘူးအလဲ နမၤပာ်ဖှိၣ်ပာ်ဖှိၣ်ပာ်ဖှိၣ် န့ၣ်ဒီး နပှ့ၤန့ၢ်ဒၣ် သိနၢမူဖိ, သိနၢမူနၢ်တူၢ်တပလီလီၤ. သိနၢမူနၢ်တူၢ်ဝဲအံၤန့ၣ် နၢမူဒိၣ်မးန့ၣ်လီၤ. နၢမူဒိၣ်မး, ဒီးလိၣ်ဒၣ်ထဲလၢနက စူးကါအီၤန့ၣ်န့ၣ် တလီၤစီၤဖိလီၤ. ဒီတနံၤညါန့ၣ်န့ၣ် နၢမူတဘီန့ၣ် နမၤတၢ်ပဲာ်ပါထဲလဲၣ်က့န့ၣ် သိနၢမူဖိအံၤန့ၣ် မၤမုာ်နသးတဘီန့ၣ် နသးန့ၣ်မုာ်နီၤ, တၢ်ဘှံးတၢ်တီၤလီၤမၢ်ကွံာ်ဝဲဒၣ်. ဒီးသိနၢမူန့ၣ် ပှၤအီလီၤအီၤဒီး ပှၤမၤအီၤတလီၤစီၤဖိ တလီၤစီၤဖိ. ဘၣ်ဆၣ်ဒီးဖဲအံၤန့ၣ် ပထံၣ်ဘၣ်လၢ ပိာ်မုၣ်တဂၤအံၤန့ၣ် ပလီလၢၢ်ဝါဝဲ အဝဲမၤသ့ၣ်ဖးဝဲဒၣ်. ခီဖျိန့ၣ်န့ၣ် သိနၢမူလၢပလီပူၤအံၤန့ၣ် အဝဲကသူဒၣ်တဘျီလီၤ. တဘျီအံၤလီၤ နမၤသ့ၣ်ဖးလံဆိ နပဲာ်က့ၤအခိၣ်တသ့လၢၤဘၣ်. ဒီးခံဘီတဘီန့ၣ်န့ၣ် သိနၢမူဝဲအံၤန့ၣ်န့ၣ် မ့ၢ်ဒၣ်လၢကစၢ်ယ့ၣ်ၡူးအဂီၢ်လီၤ. ထဲဒၣ်ကစၢ်ယ့ၣ်ၡူးတဂၤဧိၤအဂီၢ်, ဒီးတဘျီလၢကဖှူဝဲဒၣ်ကစၢ်ခရံာ်အခိၣ်လီၤ. အဝဲလူလီၤဝဲဒၣ်, မၤသ့ၣ်ဖးဝဲဒၣ်ပလီလၢၢ်ဝါ, ဒီးလူလီၤဝဲဒၣ်လၢကစၢ်ယ့ၣ်ၡူးခရံာ်အခိၣ်လိၤ. တဘျီဃီန့ၣ် အနၢမူန့ၣ်မၤပှဲၤပသ့ၣ်နၤဆံး, ဒီးပလီညါန့ၣ် မၤပှဲၤပသ့ၣ်နၤဆံးန့ၣ်လီၤ. အပျဲၢ်အဘီၣ်ဒီးကွၢ်, အံၤန့ၣ် ပှၤလၢအိၣ်လၢကပိာ်ကပၤဒီးကွၢ်တဘျီန့ၣ်ဒီး တၢ်ပိာ်မုၣ်တဂၤအံၤန့ၣ် တကျၢၤဘၣ်, မၤတၢ်မၤန့ၣ် အခီပညီတအိၣ်ဘၣ်, မၤလၢာ်ဂီၤတၢ်ကလီကလီလီၤ. တၢ်သိနၢမူအပှ့ၤဒိၣ်ပှၤသ့ၣ်ညါန့ၣ်, ဒီးပိာ်မုၣ်တဂၤအံၤလၢဖှူဝဲဒၣ်ကစၢ်ခရံာ်အခိၣ်လၢသိနၢမူအံၤန့ၣ်န့ၣ် သ့တၢ်မူအိၣ် နမ့ၢ်ဖှူန့ၣ် နမ့ၢ်သူအီၤန့ၣ်န့ၣ် ကယံာ်ပသ့ၣ်နၤ နကသူဘၣ်လၢဒီနံၣ်ညါဃၣ်ဃၣ်ဘၣ်နီၤ. အဃိဒီးအဝဲသ့ၣ်နှမျီဝဲဒၣ်န့ၣ်လီၤ. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, ဖဲအဆၢဖိ 6 န့ၣ် ပျဲအီၤတက့ၢ်. ဘၣ်မနုၤလၢသုမၤတံာ်တာ်အီၤလဲၣ်. မၤလံယၤလၢတၢ်မၤအဂ့ၤလံ. မၤလံယၤလၢတၢ်မၤအဂ့ၤလံ. အခီပညီန့ၣ် တၢ်မၤဘၣ်ကစၢ်ယ့ၣ်ၡူးခရံာ်, တၢ်ဖှူကစၢ်ယ့ၣ်ၡူးခရံာ်လၢသိနၢမူန့ၣ် မ့ၢ်တၢ်မၤလၢအဂ့ၤဒိၣ်မး, ဒီးတမ့ၢ်တၢ်မၤလၢအကမၣ်ဘၣ်. အဃိဒီး ပတၢ်အိၣ်မူအပူၤစ့ၢ်ကီး ပကမၤကစၢ်ယ့ၣ်ၡူးလၢတၢ်အဂ့ၤ, ပကဖှူကစၢ်ယ့ၣ်ၡူးခရံာ်လၢသိနၢမူဒ်ပစံးတၢ်အသိး, ပတၢ်အိၣ်မူပသကဲးပဝး ကပာ်ဖျါထီၣ်ပမ့ၢ်ခရံာ်ဖိဒ်လဲၣ်တဂၤ, ခရံာ်ဖိလၢအဂ့ၤတဂၤအဃိန့ၣ်ဒီး ကစၢ်အမံၤ ကဘၣ်တၢ်စံးထီၣ်ပတြၢၤအီၤ, ကစၢ်ကဘၣ်တၢ်မၤလၤကပီၤအီၤ. ပကဘၣ်ကပီၤထီၣ်တၢ်ကပီၤလၢအဂ့ၤကတၢၢ်န့ၣ်လီၤ. သတးဒီး လၢခံကတၢၢ်ပိာ်မုၣ်တဂၤအံၤ အတၢ်မၤမ့ၢ်တၢ်မၤလၢအဂ့ၤဒိၣ်မးအဃိန့ၣ်န့ၣ် ကစၢ်ယ့ၣ်ၡူးခရံာ်စံးဝဲဒ်လဲၣ်, ဖဲအဆၢဖိ 9 န့ၣ်, ဖဲဒၣ်တၢ်သးခုကစီၣ်အံၤ ဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ဒီဘ့ၣ်ညါဒီး, တၢ်လၢပိာ်မုၣ်မၤတၢ်တမံၤအံၤ ကဘၣ်တၢ်စံၣ်ဃဲၤစ့ၢ်ကီးလၢ တၢ်သ့ၣ်နီၣ်ထီၣ်က့ၤအီၤအဂီၢ်လီၤ. လၢတၢ်သးခုကစီၣ်ဘၣ်တၢ်စံၣ်တဲၤတဲလီၤတဘျီလၢ်လၢ်န့ၣ်န့ၣ်, ပိာ်မုၣ်အတၢ်မၤလၢအဂ့ၤဝဲအံၤန့ၣ်န့ၣ် ကဘၣ်တၢ်စံၣ်တဲၤတဲလီၤအီၤ တုၤမုၢ်မဆါတနံၤအံၤ တုၤခဲအံၤဒၣ်လဲာ် ပတဲအီၤန့ၣ်လီၤ. အဃိဒီး ပမၤကစၢ်ယ့ၣ်ၡူး, ပမၤဘၣ်ကစၢ်ယ့ၣ်ၡူးလၢတၢ်ဂ့ၤန့ၣ် မ့ၢ်တၢ်မၤလၢအဂ့ၤဒိၣ်မးတမံၤန့ၣ်လီၤ. တၢ်မၤလၢအဂ့ၤ လၢအဘၣ်ကစၢ်အသးလၢခံတမံၤန့ၣ်န့ၣ် ပကထံၣ်ဘၣ်အီၤလၢ မးသဲအဆၢဒိၣ် 25, အဆၢဒိၣ် 25 အဆၢဖိ 30 ကအိၣ်လၢအဆၢဖိ 30 ဒီးလၢအကတၢၢ်မ့ၢ်နီၤ. ဖဲန့ၣ်ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်အဝဲတဲဝဲဒၣ်လီၤ. အဆၢဖိ 31, 31 ဒီးတုၤလၢအကတၢၢ်န့ၣ်လီၤ. ဖဲအံၤန့ၣ် ကစၢ်ခရံာ်တဲဝဲဒ်လဲၣ်, ဒီးတုၤပှၤကညီဖိခွါအံၤကဟဲဒီးအလၤကပီၤ, ဒီးကလူးခဲလၢာ်အိၣ်ဒီးအီၤဒီး, ကဆ့ၣ်နီၤဝဲလၢအလီၢ်ပစိာ်ကဟုကညီၤအဖီခိၣ်, ဒီးကယဲၢ်ပှၤကလူးခဲလၢာ် ကအိၣ်ရိဖှိၣ်လၢအမဲာ်ညါလီၤ. ဒီးကနီၤဖးအဆၢ, ဒ်ပှၤကွၢ်သိတဂၤနီၤဖးသိဒီးမဲာ်တဲးလဲးအဆၢအသိးန့ၣ်လီၤ. ဒီးကပာ်သိလၢအစုထွဲတခီ, မ့မ့ၢ်မဲာ်တဲးလဲး ကပာ်ဝဲလၢအစုစ့ၣ်တခီ. ခီဖျိန့ၣ်န့ၣ် လၢခံကတၢၢ်န့ၣ် ပှၤကညီဖိခွါ ဒ်ပစံးသိးကစၢ်ခရံာ်ကဟဲဝဲဒၣ်, ကဟဲလၢမနုၤအဂီၢ်လဲၣ်, ကနီၤဖးဝဲဒၣ် သိဒီးမဲာ်တဲးလဲး, ဒီးအဝဲကကွၢ်ဝဲလၢတၢ်မနုၤအဖီခိၣ်လဲၣ်. မ့ၢ်ဒၣ်လၢ တၢ်ဂ့ၢ်ဖိတခါလီၤ. တုၤနုၤတစုစီၤပၤကစံးဘၣ်ပှၤအိၣ်လၢအစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယပၢ်သုဝဲသ့ၣ်ဧၢ, ဟဲန့ၢ်ဘၣ်သးဘီဧိၤမုၢ်ဧိၤလၢ အကတီၢ်ပာ်န့ၢ်သုဂီၢ်လၢ ဟီၣ်ခိၣ်အခီၣ်ထံးကဲထီၣ်လံၤလံၤန့ၣ်တက့ၢ်. အဂ့ၢ်ဒ်အံၤ, တၢ်သၣ်ဝံၤယသး, ဒီးသုဟ့ၣ်အီၤယၤလီၤ. တၢ်သူယသးလၢထံ, ဒီးသုဒုးအီယၤလီၤ. ယမ့ၢ်ပှၤတမှံၤ, ဒီးသုတူၢ်လိာ်ယၤလီၤ. ယအိၣ်ဘ့ၣ်ဆ့, ဒီးသုဒုးကူဒုးသိးယၤလီၤ. ယဆူးယဆါ, ဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤ, ဒီးသုဟဲဆူယအိၣ်လီၤ. တၢ်ဂ့ၢ်ဖိဝဲအံၤလီၤ. ဖဲပှၤဘၣ်ကီဘၣ်ခဲ, ပှၤလိၣ်တၢ်မၤစၢၤ, ပမ့ၢ်မၤစၢၤန့ၣ်မ့ၢ်ဒၣ်ပမၤဘၣ်ကစၢ်ခရံာ်. အပျဲၢ်ရၢတဲဒၣ်, ပှၤအတီအလိၤတဖၣ်န့ၣ်တဲဒၣ်, ကစၢ်ဧၢ, တၢ်သၣ်ဝံၤနသးဖဲလဲၣ်အခါလဲၣ်, တၢ်သူနသးလၢထံဖဲလဲၣ်အခါလဲၣ်, နအိၣ်ဘ့ၣ်ဆ့ဖဲလဲၣ်အခါလဲၣ်မ့ၢ်နီၤ. ဖဲန့ၣ်ကစၢ်ယ့ၣ်ၡူးခရံာ်အဝဲ စီၤပၤနီၤ တဲဝဲဒ်လဲၣ်, ယစံးဘၣ်တဲဘၣ်သုတတီအံၤ, မ့ၢ်သုမၤပှၤအဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမၤယၤလီၤ. ပမၤပှၤအဆံးကတၢၢ်, ဒ်ပစံးတၢ်အသိး, ပှၤဘၣ်ကီဘၣ်ခဲ, ပှၤဆူးပှၤဆါ, ပှၤတမှံၤ, ပှၤလိၣ်တၢ်မၤစၢၤ, ပမၤစၢၤအီၤန့ၣ်န့ၣ် မ့ၢ်ပမၤဘၣ်ကစၢ်ယ့ၣ်ၡူးန့ၣ်လီၤ. သတးဒီး တနံၤညါအံၤန့ၣ်န့ၣ် မ့ၢ်တၢ်မၤလၢအဂ့ၤ, ဒီးမ့ၢ်တၢ်ဘၣ်ကစၢ်အသးန့ၣ်လီၤ. ပှၤလၢအလိၣ်တၢ်မၤစၢၤအိၣ်အါမး မုၢ်မဆါတနံၤညါအံၤ, ပှၤဘၣ်ကီဘၣ်ခဲအိၣ်အါမး, ပဘၣ်မၤစၢၤ, ပှၤဆူးပှၤဆါအိၣ်အါမး, ယပာ်သူၣ်ပာ်သး သရၣ်မုၣ်တနီၤနီၤ သရၣ်တနီၤနီၤမ့ၢ်နီၤ, အဝဲသ့ၣ်ဟ့ၣ်အဆၢကတီၢ်လၢ မ့ၢ်နၢ်ဟူဝဲပှၤဆါန့ၣ် အဝဲသ့ၣ်လဲၤအိၣ်သကိးဝဲလၢတၢ်ဆါဟံၣ်, လဲၤဝဲလီၤ. ယတၢ်လီၤတူာ်လီၤကာ်န့ၣ် ယတလဲၤတုၤဝဲ အါတၢ်တက့ၢ်ဘၣ်နီၤ, ယတဟး, နာ်က့ဒီးလၢဟံၣ်ဒီးပသ့ၣ်နီၣ်ဘါထုကဖၣ်ဘၣ်နီၤ, နာ်က့န့ၣ်ယတလဲၤတုၤဘၣ်. နာ်က့ဒီး နဘါလၢဟံၣ်န့ၣ် ဂ့ၤကစီဒီ, ဘၣ်ဆၣ်ဒီးနမ့ၢ်လဲၤတုၤကၢ်ဒီး အဝဲသ့ၣ်အဂံၢ်ဘါထီၣ်ဒိၣ်နီၤ, ထံၣ်ဘၣ်နၤ, နသးအိၣ်အီၤန့ၣ်ဘါထုကဖၣ်, အဃိန့ၣ်ဒီးအဝဲန့ၣ်မ့ၢ်စ့ၢ်ကီးတၢ်ဘၣ်ကစၢ်အသး တၢ်မၤလၢအဂ့ၤ, ဒီးပကဘၣ်ကျဲးစၢးသကိးန့ၣ်လီၤ. တနံၤညါအံၤ တၢ်မၤလၢအဂ့ၤ မ့ၢ်တၢ်မၤဘၣ်ပှၤဖှီၣ်ဖိယာ်ဖိ, နီၢ်ဒီးကါ အတၢ်မၤမ့ၢ်တၢ်မၤလၢအဂ့ၤ, သတးဒီးတုၤမ့ၢ်အသံဒၣ်လဲာ်န့ၣ် ပှၤသးလီအီၤ လၢခံကတၢၢ်ဒၣ်လဲာ်န့ၣ်န့ၣ် အဝဲဘၣ်တၢ်မၤမူထီၣ်က့ၤအီၤ ခီဖျိလၢစီၤပ့းတရူးအတၢ်ထုကဖၣ်န့ၣ်လီၤ. တနံၤညါအံၤ ကစၢ်ယွၤ တၢ်လၢမၤမုာ်ကစၢ်ယွၤအသးန့ၣ်န့ၣ် တၢ်အိၣ်မူလၢမၤတၢ်မၤအဂ့ၤ, မၤဘၣ်ကစၢ်ယ့ၣ်ၡူးလၢတၢ်အဂ့ၤ, မၤဘၣ်ပှၤဖှီၣ်ဖိယာ်ဖိ, ပှၤဘၣ်ကီဘၣ်ခဲ, ပှၤလိၣ်တၢ်မၤစၢၤလၢတၢ်အဂ့ၤန့ၣ်လီၤ. တနံၤညါအံၤန့ၣ်န့ၣ် ပတၢ်ကစီၣ်ဖိဒ်န့ၣ် ယိယိဖိလီၤ. တၢ်အိၣ်မူလၢအမၤမုာ်ယွၤအသး, မ့ၢ်ဝဲဒၣ် တၢ်အိၣ်မူလၢအၢၣ်လီၤယွၤတၢ်ဘၣ်အသး, ဒီးအိၣ်မူတၢ်ဘၣ်အသး, တၢ်အိၣ်မူလၢ ဂၤလီၤအသးလၢယွၤအမဲာ်ညါ, ဒီးရ့ဒီးယွၤတဲဘၣ်ယွၤလၢတၢ်ထုကဖၣ်, တၢ်အိၣ်မူလၢ မၤတၢ်မၤလၢအဂ့ၤ, လၢအမ့ၢ်တၢ်ဘၣ်ကစၢ်အသးဒီး ဒုးထံၣ်ပှၤဂၤလၢကစၢ်အတၢ်ဂ့ၤသ့ၣ်တဖၣ်န့ၣ်လီၤ. တနံၤညါအံၤ ပဝဲကိးဂၤဒဲး ပကမ့ၢ်ကစၢ်အဖိသ့ၣ်တဖၣ် လၢဒုးနံၤကမှံကစၢ်ယွၤ, မၤသးခုကစၢ်ယွၤ, မၤမုာ်ကစၢ်ယွၤ လၢပတၢ်အိၣ်မူပူၤန့ၣ်တက့ၢ်. မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. ပစံးဘျုးဘၣ် အမိၢ်သရၣ်မုၣ်လၢလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါလၢလၢပှဲၤပှဲၤအဃိလီၤ. အခဲအံၤ ပကလဲၤလၢတၢ်ထၢဖှိၣ်ဒီး တၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢကရူၢ်တၢမိၢ်သ့ၣ်တဖၣ် အဆိန့ၣ် ပှၤကလုၢ်ထီၣ်န့ၢ်ပှၤတၢ်မၤဘူၣ်လၢပဒီပုၢ်ဝဲၢ်မုၣ် သရၣ်မုၣ်ဒံဒံန့ၣ်လီၤ. ပလုၢ်ထီၣ်က့ၤပတၢ်မၤဘူၣ် လၢပှၤဒီးတၢ်အဲၣ်ပၢ်ယွၤအအိၣ်လၢမူခိၣ် ပစံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. ကစၢ်သးဘိဘူးကတၢၢ်တနံၤအံၤ သ့ၣ်ညါလၢနအိၣ်ဒီးပှၤ တုၤလီၤလၢဆၢကတီၢ်နၤခဲအံၤ တဂၤလၢပလီၢ်ကျဲ ပသနၢၣ်ဒၣ်ပှဲၤပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့လၢပှၤကိးဂၤဒဲးအဃိ တၢ်ဘျုးဒိၣ်မးန့ၣ်လီၤ. တကးဒံးဘၣ် နဟ့ၣ်ကဒီးပှၤတၢ်ဆၢကတီၢ်လၢပကဘၣ်ဟဲဒီးဆၢဒီး သုးဘူးဃီၤပသးဆူကစၢ်တၢ်လုၢ်စီဆှံ ဟဲဒီးဒိကနၣ်ဘၣ်ကစၢ်ကလုၢ်ကထါ ကစၢ်ဟ့ၣ်ပှၤတၢ်ခွဲးတၢ်ယာ်ဒ်သိးဒ်အဃိ ပစံးဘၣ်စ့ၢ်ကီးကစၢ်အဘျုးဖးဒိၣ်မးန့ၣ်လီၤ. ဒီးလၢပတၢ်ဟဲသုးဘူးဃီၤပသးဆူကစၢ်တၢ်လုၢ်ဟံၣ်အပူၤ ပတဟဲကလီစ့ၢ်ကီးဘၣ်, ပဟဲစိာ်စ့ၢ်ကီးဒီးပတၢ်ဟ့ၣ်မၤဘူၣ်ဖိသ့ၣ်တဖၣ်တဆံးတက့ၢ်န့ၣ်လီၤ. ကစၢ်ဧၢ, နကတူၢ်လိာ်ဘၣ်ပတၢ်ဟ့ၣ်မၤဘူၣ်သ့ၣ်တဖၣ်အံၤ ကဟဲလၢကျဲအါဘိန့ၣ်လီၤ. ကစၢ်ကသ့ဝါမၤကဆှီအီၤဒီးကတူၢ်လိာ်ဘၣ်လၢကစၢ်သးဘိ ဘီမုၢ်တၢ်သးခုတၢ်ဒိၣ်ထီၣ်လဲၤထီၣ်ထီၣ်အပူၤ ကသ့အီၤဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. တကးဒံးဘၣ်အဒိၣ်အါ ကစၢ်ကဆိၣ်ဂ့ၤဘၣ်စ့ၢ်ကီးပနီၢ်ခိနီၢ်သး ပတၢ်လုၢ်လၢပလုၢ်ထီၣ်လၢကစၢ်သ့ၣ်တဖၣ်ခဲလၢာ် ကစၢ်ကတူၢ်လိာ်စ့ၢ်ကီးဒ်ပှၤသ့အီၤဆိၣ်ဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပတၢ်မၤဘူၣ်ဒီးဆိၣ်ဂ့ၤပှၤတက့ၢ်. လၢနဖိခရံာ်မံၤအဃိ ပဃ့နၤလီၤပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ တၢ်ဘျုးဒိၣ်နီၢ်မးန့ၣ်လီၤ. မဟါနၣ်ရံၣ်အံၤ ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ် တၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢခီၣ်ထံးမဲာ်ညါ ပကအိၣ်ဘၣ်လၢဂၢၤဖှိၣ်အဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး မုၢ်ဟါနၣ်ရံၣ်အံၤ ပဒီပုၢ်ဝဲၢ်ကရူၢ်တၢဖိသ့ၣ်တဖၣ် လၢ ပာ်ဖှိၣ်သကိးသး ဒီးတီခိၣ်ရိၣ်မဲပှၤလၢကစၢ်သးဘိယွၤအခီၣ်ထံးမဲာ်ညါ, ဒီးတကးဒံးဘၣ် ဆှၢပှၤလၢကစၢ်သးဘိယွၤအခီၣ်ထံးမဲာ်ညါအဃိ ပစံးဘျုးဘၣ်အဝဲမုၢ်သံဒိၣ်နီၢ်မး, ဒီးတကးဒံးဘၣ် ကွဲမုာ်န့ၢ်ပှၤ ပသရၣ်မုၣ်လုၢ်ဒိၣ်ပှ့ၤဒိၣ်အဃိ ပစံးဘျုးဘၣ်အဝဲမုၢ်သံဒိၣ်နီၢ်မးန့ၣ်လီၤ. ဒီးနွံလၢကဟဲ တၢ်ဆၢကတီၢ်ဒ်သိးအံၤန့ၣ် ပှၤလၢကဘၣ်ဟံးန့ၢ်တၢ်ဆၢကတီၢ်န့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်ကရူၢ်ခံဖိသ့ၣ်တဖၣ်န့ၣ်လီၤ. နွံလၢကဟဲ တၢ်ဆၢကတီၢ်ဒ်သိးအံၤ ပှၤလၢကဘၣ်ဟံးန့ၢ်တၢ်ဆၢကတီၢ်န့ၣ် မ့ၢ်ဝဲဒၣ် ပဒီပုၢ်ဝဲၢ်ကရူၢ်ခံဖိသ့ၣ်တဖၣ်န့ၣ်လီၤ. ဒီးမုၢ်နံၤပတသီန့ၣ် ပအိၣ်စ့ၢ်ကီးဒီးတဲာ်နံၤ ပဝဲလၢပဘၣ်နုာ်လီၤသကိးသ့ၣ်တဖၣ် ပကပာ်သူၣ်ပာ်သး ဒီးပကနုာ်လီၤသကိးဃူဖိးန့ၣ်တက့ၢ်. ဒီးနွံလၢကဟဲ လၢပကဘၣ်ဖးသကိးကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် လွံၢ်မိၤၡ့ အဆၢဒိၣ် 1, 2 ဒီး 3 န့ၣ်လီၤ. လွံၢ်မိၤၡ့ အဆၢဒိၣ် 1, 2 ဒီး 3 န့ၣ်လီၤ. ဒီးတနွံညါအံၤန့ၣ် ပခိၣ်ပနၢ်ပာ်လီၤန့ၢ်ပှၤတၢ်ထုကဖၣ်အဂ့ၢ်န့ၣ် မ့ၢ်ဝဲဒၣ် တၢ်ထုကဖၣ်လၢ ခဝ့ၡၢၣ်ပိာ်မုၣ်ဝဲၤကျိၤ တၢ်ခုကယာ် ဖံဖံလီၢ်ခၢၣ်သး တၢ်ဖံးတၢ်မၤအဂီၢ်, တၢ, ပစံးဘျုးဘၣ်ကစၢ်ယွၤ လၢဒုးမၤပှၤတၢ်ဖံးတၢ်မၤအကျါ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကကဟုကယာ်အံးထွဲကွၢ်ထွဲဘၣ် ဖံဖံသ့ၣ်တဖၣ် လၢအလိၣ်ဘၣ်တၢ်မၤစၢၤအဃိ, ခံ, ဖံတဖၣ်လၢဟဲအိၣ်ဟဲဆိး ဖဲတၢ်ကဟုကယာ် ဖံဖံလီၢ်ခၢၣ်သးတဖၣ် ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိ, ကဒိးန့ၢ်သးတၢ်ဃူတၢ်ဖိး, တၢ်သူၣ်မံသးမုာ် လၢဟဲ အိၣ်ကဒုဘၣ်ဖဲလီၢ်ခၢၣ်သးအဃိ, သၢ, သ့ၣ်နီၣ်ထုကဖၣ်လၢပှၤဘၣ်မူဘၣ်ဒါ လၢအအံးထွဲကွၢ်ထွဲဖံတဖၣ်ကအိၣ်ဆူၣ်အိၣ်ချ့, ကအိၣ်ဒီးတၢ်ကူၣ်သ့ကူၣ်ဘၣ်လၢတၢ်အံးထွဲကွၢ်ထွဲဖံသးပှၢ်တဖၣ်အဂီၢ်, လွံၢ်, ဃ့ဘါထုကဖၣ်လၢပှၤတဂၤဘၣ်တဂၤ တၢ်အိၣ်ဖှိၣ် ကီၢ်ပိာ်မုၣ်ကရၢတဖၣ်အတၢ် ဆီၣ်ထွဲမၤသကိးခီဖျိတၢ်ဟ့ၣ်မၤဘူၣ်မၤတီၢ်, တၢ်ဟ့ၣ်ကူၣ်ဟ့ၣ်ဖး ကမ့ၢ်စဲဃဲးတၢ်လၢအကဲထီၣ်တၢ်ဆိၣ်ဂ့ၤ, ဒီးကဟ့ၣ်ထီၣ်တၢ်သးခုသးမံလၢအဝဲသ့ၣ်အတၢ်မၤစၢၤအပူၤအဂီၢ်, ယဲၢ်, ကစၢ်ယွၤကဆိၣ်ဂ့ၤ ဒီးဟ့ၣ်ကူၣ်သ့ပိာ်မုၣ်ဝဲၤကျိၤခိၣ်နၢ်တဖၣ် လၢတၢ်သုးတၢ်ကျဲၤအပူၤ ကသုးကျဲၤကတဲာ်ကတီၤဘၣ် တၢ်အဂ့ၤကတၢၢ် အကြၢးကတၢၢ် လၢဖံဖံလၢဟဲအိၣ်ဟဲဆိးတဖၣ်အဂီၢ်, ဃု, သ့ၣ်နီၣ်ထုကဖၣ်လၢဖံလၢအလိၣ်ဘၣ်တၢ်ကဟုကယာ်နီၢ်နီၢ်တဖၣ်လၢ တၢ်လီၢ်အါပူၤအါတီၤ ကဒိးန့ၢ်ဘၣ်တၢ်ဆိၣ်ဂ့ၤ တၢ်သးမံ တၢ်ကဟုကယာ်လၢအဂ့ၤအဂီၢ်, လီၢ်ခၢၣ်သးမူဒါခိၣ် သရၣ်မုၣ်ဟ့ၣ်ဘျုး ပှၤမၤစၢၤတၢ် နီၢ်ရှဲလး ဖံခဲလၢာ်အိၣ်ဝဲဒၣ်ယဲၢ်ဂၤန့ၣ်လီၤ. တၢ်ဘျုး တနံၤအံၤပစံးဘျုးကစၢ်ယွၤဒိၣ်မး လၢပဘၣ်လဲၤကစၢ်ယွၤအမဲာ်ညါ, ဒီးတနံၤအံၤပ Lent ဒီးပတၢ်ဘါတုၤဝဲဒၣ် 25 သီဟါဟါလံ, ဒီးပသးခုလၢပဝဲသ့ၣ်တဖၣ် ကစၢ်ယွၤဆှၢပှၤတနံၤဘၣ်တနံၤ, ဒီးပသးခုဒိၣ်မးလၢတနံၤအံၤ ခိၣ်ပနၢ်သ့ၣ်တဖၣ် လၢတီခိၣ်ရိၣ်မဲပှၤဒီး သုးဘူးပှၤလၢကစၢ်ခီၣ်ထံးမဲာ်ညါအဃိန့ၣ်လီၤ. ခဲမုၢ်ဆ့ၣ် ဒီဖရဲအိၣ်လၢလၢၢ်ဒိၣ်ခရံာ်တၢ်အိၣ်ဖှိၣ် အစုပူၤန့ၣ်လီၤ. ဒီးပသးခုဒီးစံးဘျုးဆိဘၣ်လၢၢ်ဒိၣ်ခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပှၤကိးမုၢ်ဒဲးအနွံစ့ၢ်ကီးန့ၣ်လီၤ. ဒီးပကွဲမုာ်ဘၣ်စ့ၢ်ကီးပှၤကိးဂၤဒဲး, က့ၤတၢ်ကိၢ်လံ, သုမံမတန့ၢ်ဒီးဟဲဘါယွၤ အံးစ့လီၤ. အဂ့ၢ်ဒ်လဲၣ် မံတန့ၢ်တဘၣ်မံကၠိစါရ့ၣ်, မံမတန့ၢ်ဟဲဘါယွၤ, အဂ့ၢ်ဒ်လဲၣ် အန့ၣ်တၢ်ဂ့ၤ ဂီၤခီ 7 နၣ်ရံၣ် တၢ်အုၣ်သးတၢ်ဘူၣ်တၢ်ဘါတနွံညါအံၤဒ်န့ၣ် ပအိၣ်ဒီးပသရၣ်သရၣ်မုၣ်သ့ၣ်တဖၣ် လၢအမ့ၢ် CEF လၢအမ့ၢ်ဝဲဒၣ်သရၣ်သရၣ်မုၣ်သ့ၣ်တဖၣ် လၢသ့ၣ်တဖၣ်ကအိၣ်ဒီးတၢ်ရဲၣ်တၢ်ကျဲၤ, ဒီးသ့ၣ်တဖၣ်ကတီခိၣ်ရိၣ်မဲဝဲဒၣ်ဖိဆံးသ့ၣ်တဖၣ်, ဒီးသ့ၣ်တဖၣ်ကအိၣ်ဒီးတၢ်ပျၢ်ကၠိအဃိန့ၣ် ပကွဲမုာ်ဘၣ်စ့ၢ်ကီး ပဝဲ ယွၤပှၤမုၣ်သ့ၣ်တဖၣ်ကိးဂၤဒဲး လၢကဟဲဒီးမၤလၤကပီၤကစၢ်ယွၤ အဝဲသ့ၣ်တဖၣ် ဟဲသိၣ်လိတၢ်တနွံ, ဒီးကအိၣ်ဒီးတၢ်ပျၢ်ကလီ မ့ၢ်တၢ်ဘူၣ်ဃီတၢ်မၤလိဒ်တပလၢ်ဒံးဘၣ်, ကဆဲးလဲၤဒံးအသးဆူညါ 2 နွံဒ်န့ၣ်လီၤ. အဃိန့ၣ် မ့ၢ်ပတၢ်ဘိးဘၣ်သ့ၣ်ညါဆိခဲမုၢ်ဆ့ၣ်တနွံဒ် ကမ့ၢ်ဒၣ် သရၣ်သရၣ်မုၣ်သ့ၣ်တဖၣ်လၢသိၣ်လိတၢ်သ့ၣ်တဖၣ်အိၣ်ဒီးတၢ်ပျၢ်ကၠိ, ဒီးကအိၣ်စ့ၢ်ကီးဒီးတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါသ့ၣ်တဖၣ်အဃိန့ၣ်, ပဒုးသ့ၣ်ညါဆိစ့ၢ်ကီးလီၤ. မုၢ်ဆါခီတၢ်ဘူၣ်တၢ်ဘါနၣ်ရံၣ် 10, အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တနံၤအံၤပှၤလၢကဟံးန့ၢ်ဒၣ်တၢ်ရဲၣ်တၢ်ကျဲၤန့ၣ် မၤကတနွံမံပိၢ်ကၢ်ဝံၤလံ. တနံၤအံၤပှၤလၢအမၤသကိးတၢ် လၢ ပဖိသ့ၣ်တဖၣ်အဂီၢ်မ့ၢ်ဂ့ၤ သမံသပှၢ်သ့ၣ်တဖၣ်မ့ၢ်ဂ့ၤ ပကထံၣ်ဘၣ်ဒၣ် ပဒီပုၢ်ဝဲၢ်သ့ၣ်တဖၣ် ပခိၣ်ပနၢ်သ့ၣ်တဖၣ်လၢကတီခိၣ်ရိၣ်မဲပှၤ လၢမုၢ်ဆါခီတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဟါခီလီၤ. ပအိၣ်ဝဲဒၣ်စ့ၢ်ကီး, ဒီး ပအိၣ်ဝဲဒၣ်ဒီးဟါခီ 10 တၢ်ဘူၣ်တၢ်ဘါ ဒီးတကးဒံးဘၣ်ပၢ်သ့ၣ်တဖၣ် တၢ်မၤလိဝဲဒၣ်လံာ်စီဆှံန့ၣ်လီၤ. ဒီးပသးခုဒိၣ်မး လၢပအိၣ်စ့ၢ်ကီးဒီး ပပၢ်သ့ၣ်တဖၣ် လၢတနွံဘၣ်တနွံမၤလိကစၢ်ကလုၢ်ကထါအဃိန့ၣ်လီၤ. ဒီးလီၤဆီဒၣ်တၢ် ပဝဲသ့ၣ်တဖၣ် ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် တနံၤညါအံၤ ပတံၤဒီဖိမုၣ် ပဝဲဒၣ်ဒ်မီက့ၤထံအပၢ်တဲဒီး post ဒုးလဲၤ share ဒီးမ့ၢ်လဲၤတံၢ်လံဧါ, ပှၤလဲၤမၤလိတၢ်လၢယိၤကီၢ် လၢ Thailand အဃိသတးန့ၣ် ပသ့ၣ်နီၣ်ဘါထုကဖၣ်လၢဖိမုၣ်အဂီၢ်စ့ၢ်ကီး, ဒီးတကးဒံးဘၣ် ပၢ် Cynthia William အဖိခွါဖိအဝဲဘၣ်နုာ်လီၤတၢ်ဒိးစဲးလၢကလီၤဝါအခံ တၢ်တုၤလၢပတီၢ် 5 လံ. ပသ့ၣ်နီၣ်ဘါထုကဖၣ်စ့ၢ်ကီးလၢဖိအံၤအဂီၢ်စ့ၢ်ကီးန့ၣ်တက့ၢ်. တနံၤညါအံၤပဆၢဂ့ၤဘၣ်သရၣ်ဒိၣ်နံၤဒိၣ်ထူ လၢအဝဲဒၣ် နံၣ်အိၣ်ဖျဲၣ်ဆၢက့ၤ တၢ်တ့တၢ်ဖျီပှဲၤထီၣ် 25 ဂီၤတဂီၤ ပဆၢဂ့ၤအီၤဒီး တကးဒံးဘၣ် ပအိၣ်စ့ၢ်ကီးဒီး ပဖိလၢအမ့ၢ်ဒၣ်လၢ သွ့ကီ သွ့ကီလၢအမ့ၢ်ဒၣ်ပံသးဒံဖိမုၣ်ဖိနံၣ်အိၣ်ဖျဲၣ်ဆၢက့ၤ, ဒီးတကးဒံးဘၣ် ပအိၣ်စ့ၢ်ကီးညါမီၢ်ပှဲၤမိၢ်အလံၤခွါဖိခံဂၤလၢအဲကလုာ်ဒိၣ်, ဒီးတကးန့ၣ် စံးဘျုးမူ အဝဲသ့ၣ်စ့ၢ်ကီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပသ့ၣ်နီၣ်ဘါထုကဖၣ် စ့ၢ်ကီးလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးခဲဒံး ပဘါထုကဖၣ်တ့ၢ်လံ ထံဒံလီၤ တဲဒၣ်အပ့ၢ် 100 ဘျဲၣ်လံ, ဘၣ်ဆၣ်လၢာ်တကတၢၢ်ဒံးဘၣ်, ဒ်လဲၣ်ပကမၤတုၤလၢထံဟဲထီၣ်ဝဲဒၣ်ခီဖျိလၢပဘါထုကဖၣ်အါလီၤတ့ၢ်လၢကစၢ်စုပူၤဝံၤလံ. အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢပခိၣ်န့ၢ်ထံပူၤတပူၤလၢပဒီပုၢ်ဝဲၢ်သ့ၣ်တဖၣ် လၢလိၣ်ဘၣ်တၢ်ထံသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်ပှၤဘၣ်ဆူးဘၣ်ဆါ လၢ ဟံၣ်မ့ၢ်ဂ့ၤ တၢ်ဆါဟံၣ်မ့ၢ်ဂ့ၤ, ဒီးတနီၤနီၤဘၣ်ဆဲးဝဲဒၣ်ခံမိၢ်သ့ၣ်တဖၣ်, အဃိပသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, လီၤဆီဒၣ်ဖိခွါအဲၣ်ထူတီၤ, ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. တဟါညါပသးခု, ဒီးမၤသ့ၣ်နီၣ်ထီၣ်လီၤ. အသီ 40 ကအိၣ်တ့ၢ် ကပှဲၤထီၣ်အိၣ်တ့ၢ် 15 သီလီၤ. ဒီးတၢ်ဂ့ၢ်ခိၣ်တီသ့ၣ်တဖၣ် မ့ၢ်တုၤအသီ 40 နံၣ်ဒ်ပကသံကွၢ်သပှၢ်ပှၢ်လီၤ. အဃိန့ၣ် ဝံသးစူၤ ကဘါယွၤ, ဘါယွၤတကးဒံးဘၣ် တိၢ်နီၣ်စ့ၢ်ကီး, ပတသံကွၢ်တၢ်စံၣ်တဲၤတဲလီၤအစးအဆိဘၣ်, ပသံကွၢ်လၢအခိၣ်တီလီၤ. မ့ၢ်ပာ်ဒီးလံာ်စီဆှံဆၢဒ်ပအိၣ်ဂ့ၤန့ၣ်, အဃိန့ၣ် မ့ၢ်ပှဲၤဒီးအသီ 40 ခဲကၢၣ်စ့ၢ်ကီးန့ၣ် ပအိၣ်စ့ၢ်ကီးဒီးတၢ်သံကွၢ်စံးဆၢက့ၤ တၢ်ဂ့ၢ်သ့ၣ်တဖၣ်လၢအသီ 40 တၢ်ဘူၣ်တၢ်ဘါအံၤ တၢ်ဂ့ၢ်သ့ၣ်တဖၣ် လၢပမၤန့ၢ်အီၤထဲလဲၣ်စ့ၢ်ကီးန့ၣ် မ့ၢ်တၢ်မၤသ့ၣ်နီၣ်ထီၣ်လိာ်က့ၤသကိးစ့ၢ်ကီးပသးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ကစၢ်ယွၤလၢအိၣ်ဒီးပှၤ, ဆိၣ်ဂ့ၤပှၤ, ဒီးဟ့ၣ်ဒံးပှၤတၢ်ခွဲးတၢ်ယာ် ဒ်သိးပကဘူၣ်ထီၣ်ဘါထီၣ်အီၤ လၢဟါဆၢကတီၢ်နၣ်ရံၣ်အဃိလီၤ. ပစံးဘျုးဘၣ်စ့ၢ်ကီး ပမိၢ်သရၣ်မုၣ်လၢလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါလၢလၢပှဲၤပှဲၤ, ဒီးဒ်န့ၣ်အသိး ပကရူၢ်တၢမိၢ်သ့ၣ်တဖၣ်, ဒီပုၢ်ဒီဝဲၢ်သ့ၣ်တဖၣ်လၢမၤသကိးတၢ်ဒီးပှၤလၢမုၢ်ဟါနၣ်ရံၣ်ကိးဒံးနီၢ်ဂၤဒဲး, ပစံးဘျုးဘၣ်အီၤဒိၣ်မးန့ၣ်လီၤ. ပစံးဘျုးဘၣ်စ့ၢ်ကီး ပပုၢ်ဒ့မုၣ်လၢဖီၣ်စဲမ့ၢ်ဂ့ၤ, ဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဖံဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်မ့ၢ် ပစံးဘျုးဘၣ်ကိးဒံးနီၢ်ဂၤဒဲးန့ၣ်လီၤ. အဒိၣ်အါ ပစံးဘျုးဘၣ်ယွၤပှၤဂီၢ်မုၢ်ကိးဒံးနီၢ်ဂၤဒဲးလၢဘူၣ်သကိးဘါသကိးတၢ်ဒီးပှၤလၢ ထံလီၢ်ကီၢ်ပူၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ လၢဟါဆၢကတီၢ်နၣ်ရံၣ်အံၤန့ၣ်လီၤ. မ်ယွၤတၢ်ဆိၣ်ဂ့ၤအါကဘၣ်လၢသုထူထူတီတီတက့ၢ်. အခဲအံၤ ပကသးဝံၣ်တၢ်ထုကဖၣ်အဆၢကတီၢ် ထဲတဆၢမ့ၢ်ဝံၤဒီး ပဝဲၢ်မုၣ်သရၣ်မုၣ်မူဒါ ကဆှၢပှၤလၢတၢ်ထုကဖၣ် ပကဆီၣ်ထွဲလၢဒိကနၣ်စၢ်အီၤမ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. သးတဖျၢၣ်ဃီ ပဃ့ဘါထုကဖၣ်သကိး လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သ့တၢ်လၢာ်ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ပအိၣ်မူဘၣ်လၢတနံၤဘၣ်တနံၤ တသီဘၣ်တသီ, ဒီးပခီဖျိဘၣ်အီၤဂ့ၤဂ့ၤဘၣ်ဘၣ် မ့ၢ်ဒၣ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, ကစၢ်ယွၤအတၢ်အဲၣ်တၢ်ကဟုကယာ်ပှၤအဃိလီၤ. မ့မ့ၢ်လၢပဂံၢ်ပဘါဒၣ်ပဝဲဒုး တမ့ၢ်လၢပခီဖျိအီၤကန့ၢ်ဒီးကသ့ဘၣ်န့ၣ် ပအၢၣ်လီၤလီၤ. ပစံးဘျုးနၤဒိၣ်မး လၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကဘူၣ်ဘၣ်ဘါဘၣ်နၤလၢတၢ်သဘျ့ ဒီးပသးခုဒိၣ်မးလီၤ. ဒီးတဟါညါအံၤစ့ၢ်ကီးန့ၣ် ပစံးဘျုးနၤ လၢပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပဟဲဆူနခီၣ်ထံး ဒီးပကနၢ်ဟူဘၣ်နကလုၢ်ကထါကတိၤတၢ်ဒီးပှၤ အဃိဒီးပစံးဘျုးနၤဒိၣ်မးန့ၣ်လီၤ. ဒီးတဟါညါအံၤ နကလုၢ်ကထါလၢကကတိၤတၢ်ဒီးပှၤ ခီဖျိလၢပမၤမံၤသရၣ်မုၣ်နီၢ်ကစၢ်ဒၣ်ဝဲ တၢ်အိၣ်မူလၢအမၤမုာ်ယွၤအသး, ပဝဲကိးဂၤဒဲး ပအဲၣ်ဒိးလၢပှၤကမၤမုာ်ပသးလီၤ. ဒ်န့ၣ်အသိးကစၢ်ယွၤစ့ၢ်ကီးအဲၣ်ဒိးဝဲဒၣ်လၢပကမၤမုာ်အသးလီၤ. ဘၣ်ဆၣ်သနာ်က့ဒီး ပမ့ၢ်ဖိလၢဂံၢ်စၢ်ဘါစၢ် ပအၢၣ်လီၤလၢနခီၣ်ထံးမဲာ်ညါလီၤ. ပတလၢတပှဲၤဘၣ်, တဘျီဘျီပမၤတမုာ်ဘၣ်နသးအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီးပသ့ၣ်ညါ လၢနမ့ၢ်ကစၢ်လၢအအဲၣ်ပှၤလၢတၢ်အဲၣ်ထူယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ်, နဝံသးစူၤပှၤ, နပျၢ်ပတၢ်ကမၣ်, ဒီးနဆိၣ်ဂ့ၤပှၤထီဘိတဘိယူၢ်ဃီလီၤ. အဃိဒီးပၢ်စီဆှံဧၢ, တဟါညါအံၤတၢ်ကစီၣ်ကမူလၢပသးကံၢ်ပူၤ, ဒီးပကအိၣ်မူအါထီၣ်ဂ့ၤထီၣ်က့ၤအီၤ, ဒီးပကအိၣ်မူဂ့ၤထီၣ်က့ၤလၢတၢ်အိၣ်မူလၢအမၤ, ကမ့ၢ်တၢ်အိၣ်မူလၢအမၤမုာ်ယွၤအသးကသ့န့ၣ် မၤစၢၤပှၤတက့ၢ်. ဆိၣ်ဂ့ၤက့ၤပသမါမံၤသရၣ်မုၣ်, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤစ့ၢ်ကီး လဲၤတၢ်ဒီးအီၤ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးဟံၣ်ဖိဃီဖိဒူၣ်ဖိထၢဖိခဲလၢာ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤအီၤလၢတၢ်သးခုကစီၣ်အတၢ်မၤအပူၤန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, ပစံးဘျုးနၤလၢ ပဒိးန့ၢ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်အံၤအသိးအဃိန့ၣ်ဒီး ပစံးဘျုးကစၢ်ယွၤဖးဒိၣ်ဖးဒိၣ်န့ၣ်လီၤ. ဒီးဖဲပအိၣ်မုာ်အိၣ်ခုၣ်ဘၣ်ဒ်အဆၢကတီၢ်, ဒီးပဘူၣ်ဘၣ်ဘါဘၣ်ယွၤအဆၢကတီၢ်, ပသ့ၣ်နီၣ်ဘၣ်ပဒီပုၢ်ဝဲၢ်လၢတဘူၣ်ဘၣ်ဘါဘၣ်ယွၤတဖၣ် အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, အိၣ်လၢတၢ်ဒုးပျီပူၤ, အဃိဒီးကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ် လၢကပှဲၤဒီးနီၢ်ခိဂံၢ်ဘါနီၢ်သးဂံၢ်ဘါန့ၣ်တက့ၢ်. ဒီးလၢဟါဒီးကတီၢ်နၣ်ရံၣ်ခဲအံၤ, ယနီၢ်ကစၢ်ဒၣ်ဝဲယန့ၢ်ဘၣ်တၢ်ဆၢကတီၢ်လၢယကဘါထုကဖၣ် ဃ့သကွံာ်ကညးတၢ်လၢကစၢ်သးဘိယွၤန့ၣ်လီၤ. ဆိန့ၢ်ကွၢ်ကပာ်ကွံာ် ယတၢ်ဂံၢ်စၢ်ဘါစၢ်တလၢတပှဲၤ လၢအိၣ်ဒီးယၤခဲလၢာ်ဒီးတူၢ်လိာ်ဒိကနၣ်ယတၢ်ထုကဖၣ် အံၤဒ်ဖိလၢဂံၢ်စၢ်ဘါစၢ်န့ၣ်တက့ၢ်. ပၢ်စီဆှံကစၢ်ဧၢ, လီၤဆီဒၣ်တၢ် တၢ်အဆိကတၢၢ်ဒုးပသးအိၣ်ဃ့ထီၣ်ဒ်တၢ်ထုကဖၣ်အဂ့ၢ်ပာ်ဖျါဝဲဒၣ်အသိးန့ၣ်လီၤ. လီၤဆီဒၣ်တၢ်ပခွ့ၡၢၣ်ပိာ်မုၣ်ဝဲၤကျိၤ အိၣ်ဒီးအတၢ်ကတဲာ်ကတီၤ ခီဖျိလၢတၢ်ကဟုကယာ်က့ၤဝဲဒၣ်ဖံဖံ ယဲၢ်ဂၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤက့ၤပဖံ ပဖံသးပှၢ် ပမိၢ်သးပှၢ်တဖၣ်အံၤ, ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. လၢမှံၤတူၢ်ပှၢ်တီၤအဆၢကတီၢ် လဲၤမ့ၢ်တကဲ ဟးမ့ၢ်တကဲ နာ်က့ဒီးကအိၣ်ဒံးဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ လၢတနံၤဘၣ်တနံၤ ကလဲၤခီဖျိဘၣ်အိၣ်ဒံးပှဲၤပှဲၤဒီး တၢ်သူၣ်ဖှံသးညီန့ၣ် ပလိၣ်ဘၣ်စ့ၢ်ကီးနတၢ်မၤစၢၤလၢဖံဖံသ့ၣ်တဖၣ်အံၤအဂီၢ် လၢကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်အဝဲသ့ၣ်တဖၣ်န့ၢ်ဘၣ်တၢ်ခွဲးတၢ်ယာ်အဂ့ၤ လၢဘၣ်ဒိးန့ၢ်ဘၣ်တၢ်ကဟုကယာ်အဂ့ၤ လၢဖိလံၤသ့ၣ်တဖၣ် တၢ်ကဟုကယာ်အဃိဒီး ကစၢ်ယွၤကဆိၣ်ဂ့ၤက့ၤ ပှၤလၢအံးထွဲကွၢ်ထွဲဖံဖံသ့ၣ်တဖၣ် လၢတၢ်ကဟုကယာ်အပူၤန့ၣ် ကအိၣ်ဒီးတၢ်ဝံသးစူၤတၢ်ဆီၣ်လီၤသး တဘျီဘျီ ကသူၣ်လီၤဘှံးသးလီၤဘှါကအိၣ်စ့ၢ်ကီးလီၤ. ဘၣ်ဆၣ်ကစၢ်ယွၤကဟ့ၣ်အီၤတၢ်သးစူၤ လၢတၢ်ကဟုကယာ်ဖံဖံသ့ၣ်တဖၣ်အံၤအပူၤ ကစၢ်ယွၤကအိၣ်ဒီးအဝဲသ့ၣ်, ဟ့ၣ်အဝဲသ့ၣ်တၢ်ကူၣ်သ့တၢ်သ့ၣ်ညါ, ဟ့ၣ်အဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒီးတကးဘၣ်ပသ့ၣ်ညါလၢဝဲၤကျိၤတကျိၤအံၤစ့ၢ်ကီး မ့ၢ်တၢ်လၢအဂ့ၤဝဲဒိၣ်မးလၢတၢ်ကဟုကယာ် ဝဲၤကျိၤအိၣ်ဝဲဒၣ်ဒ်အံၤအသိးအဃိသတးန့ၣ်ဒီး ပနာ်လၢဖံဖံသ့ၣ်တဖၣ် အမဲာ်သးတအံၣ်တဆံးဘၣ် မ့ၢ်အိၣ်ဘၣ်ဒ်လဲၣ်ဒ်လဲၣ်သနာ်က့ဒီး အိၣ်ဘၣ်ဒ်လၢတၢ်ကဟုကယာ် ခိၣ်နၢ်သ့ၣ်တဖၣ်အတၢ်သုးတၢ်ကျဲၤအဖီလာ် ဒ်အံၤဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးကစၢ်ယွၤလၢကတဲာ်ကတီၤဝဲဒၣ်ဝဲၤကျိၤသ့ၣ်တဖၣ်ဒ်အံၤအဃိဒီး စံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤပှၤကိးဂၤဒဲး လၢသူၣ်အိၣ်သးအိၣ်ဖံသးပှၢ်သ့ၣ်တဖၣ် မိၢ်သးပှၢ်တဖၣ်အံၤ လၢတူၢ်လိာ်ခီၣ်ဆၢဒီးကဟုကယာ်ဝဲဒၣ်အဃိဒီး ကစၢ်ယွၤကဆိၣ်ဂ့ၤက့ၤပှၤလၢမၤဂ့ၤမၤစၢၤတၢ်တဖၣ်အံၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤ ဆိၣ်ဂ့ၤက့ၤပပိာ်မုၣ်ကရၢဝဲၤကျိၤ စးထီၣ်လၢခွ့ၡၢၣ် ဒီးတုၤလီၤလၢကီၢ် ဒီးတုၤလီၤလၢတၢ်အိၣ်ဖှိၣ် တဆီဘၣ်တဆီ ကလဲၤအသးဂ့ၤဂ့ၤဘၣ်ဘၣ် ဒိၣ်ထီၣ်ထီထီၣ် ဂုၤထီၣ်ပသီထီၣ် လၢတၢ်ဘၣ်ထွဲတၢ်ဘျးစဲလိာ်သး ကမ့ၢ်တၢ်ဘျးစဲလၢအဂ့ၤအမုာ် ဒီးတၢ်ဘၣ်ထွဲလိာ်သး တုၤအိၣ်လိာ်သး ကမ့ၢ်ဒၣ်ဝဲတၢ်လၢတခီဒီးတခီကအိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သး ကသ့န့ၣ်ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤ, ဆိၣ်ဂ့ၤက့ၤပခိၣ်ပနၢ်လၢဘၣ်တီခိၣ်ရိၣ်မဲလၢပိာ်မုၣ်ဝဲၤကျိၤသ့ၣ်တဖၣ်, အိၣ်ဒီးအဝဲသ့ၣ် ဟ့ၣ်အဝဲသ့ၣ်တၢ်ကူၣ်သ့ဖးဘၣ် လၢဟဲခီဖျိလၢကစၢ်သးဘိယွၤအအိၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပိာ်မုၣ်ဝဲၤကျိၤအံၤကဒိၣ်ထီၣ်ထီထီၣ်ဆူမဲာ်ညါခီ, ပသ့ၣ်ညါလၢပိာ်မုၣ်ဝဲၤကျိၤန့ၣ် အိၣ်ဒီးအတၢ်ဖံးအိၣ်ဒီးအတၢ်မၤအါမးလီၤ. အဝဲသ့ၣ်တဖၣ်အိၣ်ဒီးအရဲၣ်အဒ့သ့ၣ်တဖၣ် တၢ်သုးတၢ်ကျဲၤသ့ၣ်တဖၣ် လၢအကျိၤအကျိၤဒၣ်ဝဲ, အဃိဒီးကစၢ်ယွၤကဆိၣ်ဂ့ၤက့ၤပိာ်မုၣ်ဝဲၤကျိၤ တကျိၤဘၣ်တကျိၤ လၢအလီၢ်အကျဲဒၣ်ဝဲ ကဒိၣ်ထီၣ်ထီထီၣ်ဂုၤထီၣ်ပသီထီၣ် တၢ်လၢအဝဲသ့ၣ်ဆိကမိၣ်ကူၣ်ထီၣ်ဖးလီၤဝဲ ကကဲထီၣ်လိၣ်ထီၣ် ကမ့ၢ်တၢ်ဟဲလၢကစၢ်သးဘိယွၤ အတၢ်သုးတၢ်ကျဲၤကသ့န့ၣ်မၤစၢၤဘၣ်န့ၣ်တက့ၢ်. ဒီးတကးဘၣ်ကစၢ်ဧၢ, ဆိၣ်ဂ့ၤဘၣ်က့ၤဒ်စ့ၢ်ကီး မုၢ်တဟါညါအံၤ ပှၤလၢအချုးန့ၢ်ဘၣ်ဒံးအနံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲး ဒ်ပသရၣ်ပာ်ဖျါတ့ၢ်ဝဲဒၣ်အသိးလီၤ. ဖိမုၣ်ဖိခွါသ့ၣ်တဖၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤတဖၣ် ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ခါဆူညါကချုးန့ၢ်ဒံးဘၣ်ဒံးအဝီတဖၣ်အဝီ, ကပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးကအိၣ်မူမၤလၤမၤကပီၤကစၢ်ယွၤ ခီဖျိလၢယွၤပာ်မူဒံးအီၤအဃိ ကသ့န့ၣ်ဆိၣ်ဂ့ၤသးကညီၤမၤစၢၤက့ၤ ပဖိပလံၤလၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤတဖၣ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးတကးဘၣ်ဆိၣ်ဂ့ၤဘၣ်က့ၤဒ်စ့ၢ်ကီးလီၤဆီဒၣ်တၢ် ပဖိခွါစ့ဝၢၣ် လၢအဝဲဒၣ်အတၢ်နုာ်လီၤလၢတၢ်ပြၢ တဘျီဘၣ်တဘျီအံၤ ကစၢ်ယွၤကအိၣ်ဒီးဖိခွါတဂၤအံၤ, ဒီးကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်ကူၣ်သ့ဟဲလၢယွၤ, ဒီးကမၤနၢၤတၢ်လၢတၢ်ပြၢတဘျီဘၣ်တဘျီပူၤစ့ၢ်ကီး ပလိၣ်ဘၣ်နတၢ်မၤစၢၤ, ဒီးအဝဲကမ့ၢ်ကစၢ်အဖိလၢပာ်ဒိၣ်ယွၤလၢ နီၣ်ဂံၢ်တၢကသ့မၤစၢၤဆိၣ်ဂ့ၤဘၣ်က့ၤအီၤန့ၣ်တက့ၢ်. ဒီးကစၢ်ယွၤကလဲၤတၢ်ဒီးအီၤ ပၢၤဘၣ်အီၤထီဘိတထံၣ်ဃီန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးပတံၤဒီအဖိမုၣ် လၢအဝဲဒၣ်လဲၤမၤလိတၢ်လၢယိၤကီၢ်, ပနာ်လၢကလဲၤဘၣ်ဝဲဂ့ၤဂ့ၤဘၣ်ဘၣ်, ကမၤလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးကဟဲက့ၤစိာ်ဘၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဂ့ၤဂ့ၤဘၣ်ဘၣ်, ဒီးဒ်မ့ၢ်သူၣ်စၢ်သးဘီၣ်ဒီးလဲၤမၤလိမၤဒိးတၢ် အဝဲသ့ၣ်လဲၤမၤလိမၤဒိးတၢ်န့ၣ်ဒီး ကပူၤဖျဲးစ့ၢ်ကီးဒီး မုၣ်ကီၤလံၢ်တၢ်လ့ပစီ တၢ်ကွဲန့ၢ်လွဲန့ၢ် တၢ်အၢတၢ်သီ အက့ၢ်အဂီၤအကလုာ်ကလုာ် လၢကဟဲဘၣ်ဒုးဘၣ်ဒွါအီၤ, ကစၢ်ယွၤကဒီသဒၢမၤပူၤမၤဖျဲးအီၤ, ဒီးကမ့ၢ်စ့ၢ်ကီးကစၢ်အဖိမုၣ်လၢ ပျံၤယွၤပာ်ဒိၣ်ယွၤ ရ့ဒီးယွၤထီဘိလၢတၢ်အိၣ်မူပူၤတဂၤကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီး ပတံၤဒီအဖိမုၣ်စ့ၢ်ကီးအံၤန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်က့ၤဒ်စ့ၢ်ကီးပှၤဘၣ်ဆူးဘၣ်ဆါတဖၣ်တက့ၢ်. ပှၤဆူးပှၤဆါအိၣ်အါမးလီၤ. အခဲအံၤ အိၣ်လၢတၢ်ဆါဟံၣ်မ့ၢ်ဂ့ၤ, အိၣ်လၢဟံၣ်လၢဃီနာ်က့အိၣ်, အဃိဒီးပဆၢဂ့ၤဆၢဝါက့ၤလိာ်ပသးလၢတၢ်ထုကဖၣ်လီၤ. ကယဲၢ်ပှၤဘၣ်ဆူးဘၣ်ဆါတဖၣ် ကစၢ်ယွၤကမၤဘျါက့ၤအဝဲသ့ၣ်လၢကစၢ်ယ့ၣ်ၡူးခရံာ်အမံၤဒီးအစိကမီၤအဃိ, ကသံၣ်ဖိကသီဖိလၢအီဝဲသ့ၣ်တဖၣ် ကမ့ၢ်တၢ်ဟဲလၢယွၤအစိကမီၤကလဲၤဃုာ်တၢ် ထံဖိတခွါဒၣ်လဲာ် ကကဲကသံၣ်ဖီၣ်အဂ့ၤကတၢၢ်လၢအဝဲသ့ၣ်, ဒီးကဘျါက့ၤ ကအိၣ်ဆူၣ်အိၣ်ချ့ထီၣ်က့ၤ ကဲထီၣ်က့ၤပှၤအုၣ်သးလၢနဂီၢ်ကသ့န့ၣ် မၤစၢၤဆိၣ်ဂ့ၤဘၣ်က့ၤ ပှၤဘၣ်ဆူးဘၣ်ဆါကိးဒံကိးနီၢ်ဂၤဒဲး လၢလီၢ်မံခိၣ်, ဒီးလၢအိၣ်လၢတၢ်ဆါဟံၣ်မ့ၢ်ဂ့ၤ လၢဟံၣ်လၢဃီမ့ၢ်ဂ့ၤ ကိးဂၤဒဲးန့ၣ်တက့ၢ်. ဒီးတနီၤနီၤအဝဲသ့ၣ်အတၢ်ဆူးတၢ်ဆါဒုးနးဒိၣ်မး ယံာ်ဒိၣ်မး အိၣ်လၢအနံၣ်အလါဘၣ် အိၣ်လၢလီၢ်မံခိၣ်အိၣ်ဝဲ, ကစၢ်ယွၤဧၢ, ဝံသးစူၤသးကညီၤ ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်, ခီဖျိလၢယွၤအဘျုးအဖှိၣ်အဃိဒီးကဘျါက့ၤစ့ၢ်ကီးဝဲ, ဒီးကကဲထီၣ်ပှၤအုၣ်သးလၢနဂီၢ် ဒီးကမူမၤလၤကပီၤဘၣ်ဒံးနၤစ့ၢ်ကီး ပလိၣ်ဘၣ်နတၢ်မၤစၢၤ, မၤစၢၤဘၣ်န့ၣ်တက့ၢ်. ဒီးပသ့ၣ်နီၣ်ဘၣ်စ့ၢ်ကီး ပဒီပုၢ်ဝဲၢ်လၢအဘၣ်န့ၢ်ဝဲဒၣ် cancer တၢ်ဆူးတၢ်ဆါသ့ၣ်တဖၣ်န့ၣ် အဝဲသ့ၣ်တဖၣ်ကဘၣ်အိၣ်ကသံၣ်ဆဲးကသံၣ် အဘျီတဖၣ်အဘျီလီၤ ဘၣ်မၤဝဲအကလုာ်ကလုာ်လီၤ. အဃိဒီးကစၢ်ယွၤဧၢ, တၢ်ဆူးတၢ်ဆါတမံၤအံၤ မ့ၢ်တၢ်ဆူးတၢ်ဆါတမံၤလၢအမံၤဒိၣ်သၣ်ဒိၣ်အါမးလီၤ, ဒိၣ်မးလီၤ. ဘၣ်ဆၣ်သနာ်က့ဒီး လၢကစၢ်ယွၤအမဲာ်ညါတမ့ၢ်တၢ်နီတမံၤဘၣ်. တၢ်လၢယွၤမၤတသ့န့ၣ်တအိၣ်ဘၣ်. အဃိဒီးလိၣ်ဒၣ်ထဲလၢ ပဝဲတဂၤဘၣ်တဂၤလၢပတၢ်နာ်ကစၢ်ယွၤအပူၤ, ဒီးပတၢ်ဒိးအးလီၤလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပဖိမုၣ်ဖိခွါသ့ၣ်တဖၣ် လၢအဘၣ်န့ၢ် cancer တၢ်ဆူးတၢ်ဆါကိးဂၤဒဲး လၢတၢ်ဆူးတၢ်ဆါလၢ cancer လၢအအိၣ်ပူၤလဲပူၤလၢတဂၤတမံၤတဂၤတမံၤ ခဲလၢာ်ခဲဆ့အံၤ ကစၢ်ယွၤကမၤဘျါက့ၤအဝဲသ့ၣ်လၢကစၢ်ယ့ၣ်ၡူးခရံာ်အမံၤဒီးအစိကမီၤ, ဒီးကသံၣ်ကသီတဖၣ်နာ်က့န့ၣ် မ့ၢ်ဒၣ်တၢ်ဟဲလၢပှၤကူၣ်ဘၣ်ကူၣ်သ့လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ခဲလၢာ်န့ၣ်ဟဲဒၣ်လၢကစၢ်ယွၤလီၤ. အဃိဒီးကစၢ်ယွၤအစိကမီၤကလီၤဘၣ်ကသံၣ်ဖီၣ်သ့ၣ်တဖၣ် ဒီးကမၤဘျါက့ၤ cancer တၢ်ဆူးတၢ်ဆါအံၤ လၢကီၢ်ပယီၤလၢဟီၣ်ခိၣ်ဒီတဘ့ၣ်ညါ, ပှၤလၢအဘၣ်န့ၢ် cancer တၢ်ဆူးတၢ်ဆါလၢသူၣ်မ့ၢ်ဂ့ၤ, လၢအပှံာ်မ့ၢ်ဂ့ၤ, ဒီးလၢအကိာ်ယူၢ်မ့ၢ်ဂ့ၤ, ဒီးလၢအိၣ်ပူၤလဲပူၤ စုဃံခီၣ်ဃံမ့ၢ်ဂ့ၤ ခဲလၢာ်ခဲဆ့ ကစၢ်ယွၤဧၢ, မၤဘျါက့ၤအဝဲသ့ၣ်လၢနစိနကမီၤဒီးသးကညီၤက့ၤ, ဒီးမၤဘျုးမၤဘျါက့ၤအဝဲသ့ၣ်, ဒီးအဝဲသ့ၣ်ကကဲထီၣ်က့ၤပှၤအုၣ်သးလၢနဂီၢ်, ခီဖျိလၢနမ့ၢ်တၢ်အဒိၣ်, နမၤတၢ်အဒိၣ်ဒီးနမ့ၢ်တၢ်လီၤလးကစၢ်, ဒီးနမ့ၢ်ပှၤလၢအမၤဘျါက့ၤတၢ်သ့ခဲလၢာ်တဂၤဒီး အဝဲသ့ၣ်ကတိၤဘၣ်က့ၤတၢ်လၢနဂ့ၢ်နကျိၤကသ့အဂီၢ်န့ၣ်, ပၢ်ဧၢ, လီၣ်ဖျါထီၣ်နစိနကမီၤလၢအဝဲသ့ၣ်တဖၣ်, ဒီးမၤဘျါက့ၤအဝဲသ့ၣ်ကိးတဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤဘၣ်က့ၤဒ်စ့ၢ်ကီး ကီခဲအံၤ ပှၤဘၣ်ဆူးဘၣ်ဆါအါတက့ၢ် ပှၤဘၣ်တမုာ်ပျၢ်ထါသ့ၣ်တဖၣ်အါမး တၢ်ကူး ဒီးတၢ်တမုာ်တလါသ့ၣ်တဖၣ်အံၤဒ်အါတက့ၢ်အိၣ်ဝဲဒၣ် ဖိဒံဖိသၣ်မ့ၢ်ဂ့ၤ ဘၣ်ဆူးဘၣ်ဆါအိၣ်ဝဲအါမးလီၤ. ပဃ့လၢကစၢ်ယွၤကမၤဘျါက့ၤစ့ၢ်ကီး တဂၤဘၣ်တဂၤလၢကအိၣ်ဆူၣ်အိၣ်ချ့ထီၣ်က့ၤ ဒီးကပှဲၤက့ၤဒီးတၢ်ဂံၢ်တၢ်ဘါ ကမၤလၤမၤကပီၤဘၣ်က့ၤကစၢ်ယွၤ ပှဲၤဒီးတၢ်သူၣ်ခုသးခု တၢ်စံးဘျုးစံးထီၣ်ပတြၢၤကစၢ်ကသ့န့ၢ်မၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, လီၤဆီဒၣ်တၢ်တနွံညါအံၤ ခဲမုၢ်ဆ့ၣ်ဂီၤခီ လၢဂီၤခီတၢ်ဘူၣ်တၢ်ဘါအဆၢကတီၢ်န့ၣ် အိၣ်ဝဲဒၣ်ဒီးတၢ်ပျၢ်ကၠိတၢ်ရဲၣ်တၢ်ကျဲၤ လၢပသရၣ်မုၣ်သ့ၣ်တဖၣ်ဟဲလီၤဝဲတၢ်သိၣ်လိတနွံ အဃိဒီးကစၢ်ယွၤကဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤလၢဂီၤခီ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး ကဟ့ၣ်ထီၣ်တၢ်အဂ့ၤကတၢၢ် ဖိလံၤသ့ၣ်တဖၣ်ဒီးသရၣ်မုၣ်သ့ၣ်တဖၣ် ကဟ့ၣ်ထီၣ်ဘၣ်တၢ်အဂ့ၤကတၢၢ်လၢတၢ်ဘူၣ်တၢ်ဘါအဆၢကတီၢ် ပမ့ၢ်တၢ်ဃ့ဆိတၢ်လၢကစၢ်ယွၤ ဒီးကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးတကးဘၣ်ကစၢ်ဧၢ, အိၣ်လီၤတဲာ်တ့ၢ်ဒံးအသီခံနွံ လၢတၢ်ခိၣ်ခါတၢ်မၤလိ လၢပဝဲဒၣ်ခရံာ်တၢ်အိၣ်ဖှိၣ်အံၤစ့ၢ်ကီး ကစၢ်ယွၤကဆိၣ်ဂ့ၤက့ၤပှၤ ဒီးကလဲၤတၢ်ဒီးပှၤ လၢခံနွံအတီၢ်ပူၤ ပကအိၣ်ဆူၣ်အိၣ်ချ့ ပကပှဲၤဒီးတၢ်ဂံၢ်တၢ်ဘါကိးဒံကိးနီၢ်ဂၤဒဲး သရၣ်သရၣ်မုၣ်မ့ၢ်ဂ့ၤ ကၠိဖိမ့ၢ်ဂ့ၤ ခဲလၢာ်ကအိၣ်ဆူၣ်အိၣ်ချ့ ဒီးကစၢ်ယွၤကဆှၢဘၣ် ဒီးကဝံၤဝဲဂ့ၤဂ့ၤဘၣ်ဘၣ်ကဒီး အသီခံနွံကပလိာ်ဘၣ် ကစၢ်ယွၤအတၢ်မၤစၢၤ ကစၢ်ယွၤအတၢ်ကတဲာ်ကတီၤလီၤမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, သ့ၣ်နီၣ်ဘၣ်စ့ၢ်ကီး ဖိခွါအဲၣ်ထူတီၤ လၢတၢ်ဆူးတၢ်ဆါလီၤဆီဒၣ်တၢ်လၢအဝဲဒၣ်ဘၣ်တြီဝဲ သွံၣ်အံၤထီဘိတဘိယူၢ်ဃီန့ၣ်လီၤ. အဃိဒီးကစၢ်သးဘိယွၤဧၢ, ပသွံၣ်ပထံမ့ၢ်တၢ်ဟဲလၢကစၢ်ယွၤလီၤ. တၢ်ကစၢ်ယွၤတ့လီၤပှၤ ဒီးပအိၣ်ဒီးပသွံၣ်ထံလၢအဂ့ၤသ့ၣ်တဖၣ်န့ၣ်လီၤ. အဃိဒီးကစၢ်ဧၢ, အဝဲဒၣ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါဝဲန့ၣ်ဒီး အဝဲဒၣ်လိၣ်ဘၣ်ဝဲဒၣ်ပှၤအသွံၣ် လၢကဘၣ်ထၢနုာ်ဝဲဒၣ်လၢအဝဲဒၣ်အဖိညါပူၤန့ၣ်လီၤ. ဘၣ်တြီဝဲဒၣ်ထီဘိတဘိယူၢ်ဃီ မ့ၢ်တၢ်ကီတၢ်ခဲဖးဒိၣ်တမံၤလီၤ. ဘၣ်ဆၣ်သနာ်က့ဒီးပၢ်ယွၤဧၢ, လၢပှၤကညီအမဲာ်ဒုးကီဒိၣ်မး, လၢနမဲာ်ညါတမ့ၢ်တၢ်နီတမံၤဘၣ် နမၤနဲသ့စ့ၢ်ကီးန့ၣ်လီၤ. နမ့ၢ်ဟ့ၣ်က့ၤအီၤသွံၣ်လၢအသီသွံၣ်လၢအဂ့ၤစ့ၢ်ကီး နဟ့ၣ်နဲသ့လီၤ. ပအးလီၤက့ၤဖိခွါတဂၤအံၤလၢနစုပူၤ, အဝဲဒၣ်မ့ၢ်ပှၤသးစၢ်ဖိတဂၤဒံးလီၤ. ကဘၣ်မူဒီးမၤလၤကပီၤနၤဆူမဲာ်ညါဒီးကဲထီၣ်ပှၤအုၣ်သးလၢနဂီၢ်ဒံးအဃိဒီး ပၢ်ဧၢ, သးကညီၤဒီးမၤဘျါက့ၤအီၤ လၢနစိနကမီၤ, ဒီးသုတတြီဘၣ်လၢၤဂီၤတၢ်သွံၣ်တဂ့ၤ, ဒီးကစၢ်ယွၤကဟ့ၣ်လီၤဘၣ်က့ၤသွံၣ်အသီ လၢဟဲခီဖျိလၢကစၢ်သးဘိယွၤအတၢ်အဲၣ်တၢ်သးအိၣ်နီၢ်နီၢ်, ဒီးတၢ်သူၣ်ကညီၤတၢ်သးကညီၤအဃိဒီးကဒိးန့ၢ်ဘၣ်သွံၣ်အံၤ သီအဂ့ၤလၢဟဲလၢကစၢ်သးဘိယွၤဒီး အဝဲဒၣ် ကဘျါက့ၤဝဲခီဖျိလၢနမၤဘျါက့ၤအီၤ ဒီးကသးခုဘၣ်ဝဲ လၢနမၤဘျါက့ၤအီၤ ဒီးကကဲထီၣ်က့ၤပှၤအုၣ်သးလၢနဂီၢ်, ဒီးကမူကမၤဘၣ်နတၢ်သးခုကစီၣ်အတၢ်ဖံးတၢ်မၤ, ပလိၣ်ဘၣ်နတၢ်မၤစၢၤ ဒီးပအးလီၤဖိခွါတဂၤအံၤလၢနစုပူၤ လၢနကသးကညီၤဒီးထီၣ်ဘၣ်က့ၤအီၤလၢနစိကမီၤဒီးမၤဘျါက့ၤအတၢ်ဆူးတၢ်ဆါတမံၤအံၤစ့ၢ်ကီးန့ၣ်တက့ၢ်. ဒီးတကးဘၣ်ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤဘၣ်က့ၤဒံးစ့ၢ်ကီး ပခရံာ်တၢ်အိၣ်ဖှိၣ်တဖှိၣ်အံၤကလဲၤတၢ်ဆူညါ, ပလိၣ်ဘၣ်နၤ, နဆှၢတ့ၢ်လံဆှၢကဒီးတက့ၢ်. ကပူၤဖျဲးဒီးမုၣ်ကီၤလံၢ်တၢ်အၢသီ, တၢ်တြီမၤတံာ်တာ်ကလုာ်ကလုာ်မံၤမံၤစ့ၢ်ကီးဆှၢလၢ်ဘၣ်န့ၣ်တက့ၢ်. ဒီးပလၢပခိၣ်ပနၢ် နဃုထၢကတဲာ်ကတီၤပာ်လီၤန့ၢ်စ့ၢ်ကီးပှၤပခိၣ်ပနၢ်လၢခရံာ်တၢ်အိၣ်ဖှိၣ်တဖှိၣ်အံၤအပူၤ ကိးဒံကိးနီၢ်ဂၤဒဲး, စးထီၣ်လၢပတၢ်အိၣ်ဖှိၣ်သရၣ်သရၣ်ဒိၣ်, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢနီၢ်ခိလၢနီၢ်သးခံမ့ၢ်ခံကထၢစ့ၢ်ကီး, ဆိၣ်ဂ့ၤဃုာ်ဒီးပသရၣ်မုၣ်လၢတၢ်ဆၢထၢၣ်သဃဲၤဒီးလၢတၢ်သးခုကစီၣ်အတၢ်မၤ, ဒုးအိၣ်ဆူၣ်အိၣ်ချ့အီၤ, ဃုာ်ဒီးဖိမုၣ်ဖိခွါဖိ ခံဂၤကအိၣ်ဆူၣ်အိၣ်ချ့, ပှဲၤဒီးဂံၢ်ဘါပူၤဖျဲးဒီးတၢ်ဆူးတၢ်ဆါအၢသီတဖၣ်, ဃုာ်ဒီး အဝဲသ့ၣ် မိၢ်ပၢ်ဒီပုၢ်ဝဲၢ်ခံခီယာ်ဘးလၢာ် ဃုာ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့န့ၣ် မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးလီၤ. ဆိၣ်ဂ့ၤဘၣ်က့ၤစ့ၢ်ကီးသးစၢ်တၢ်အိၣ်ဖှိၣ်သရၣ်ဟံၣ်သါ, ဒီးပသရၣ်မုၣ်မူၡံအါ မ့ၢ်ဂ့ၤ ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါ, ဒီးဖိမုၣ်ဖိခွါကအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါစ့ၢ်ကီး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်အိၣ်ဒီးအဝဲၤကျိၤ တကျိၤဘၣ်တကျိၤလီၤ. ပိာ်မုၣ်ကရၢမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခါတၢ်ဝဲၤကျိၤမ့ၢ်ဂ့ၤ, ဒီးဘျီကၠိမ့ၢ်ဂ့ၤလီၤ. တၢ်ခဲလၢာ်ခဲဆ့တခါလၢအကျိၤဒၣ်ဝဲ, ကစၢ်ယွၤဆိၣ်ဂ့ၤက့ၤခိၣ်နၢ်လၢတီခိၣ်ရိၣ်မဲကိးဂၤဒဲး, ကဟ့ၣ်အီၤတၢ် ကစၢ်ယွၤကဟ့ၣ်တၢ်ကူၣ်သ့, ဟဲလၢကစၢ်သးဘိယွၤကသ့မၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤဒံးပခရံာ်တၢ်အိၣ်ဖှိၣ်ပှဲၤလၢအမၤသကိးတၢ်ကိးဒံကိးနီၢ်ဂၤဒဲး, ဒီးပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်ကိးဂၤဒဲး, ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးပမၤသကိးတၢ်လၢတၢ်သးခုကစီၣ်အတၢ်ဖံးတၢ်မၤအံၤအပူၤ, ကလဲၤဘၣ်ထွဲလိာ်အသး, ပတၢ်ဘၣ်ထွဲလိာ်ပသးကမ့ၢ်တၢ်ဘၣ်ထွဲလၢအမုာ်, ဒီးခရံာ်တၢ်အိၣ်ဖှိၣ်အံၤကဒိၣ်ထီၣ်ဆူမဲာ်ညါခီကွ့ၢ်ကွ့ၢ်, လၢနီၢ်ခိတကးလၢသူၣ်လၢသးကဒိၣ်ထီၣ်စ့ၢ်ကီး, ပလိၣ်ဘၣ်ယွၤအတၢ်မၤစၢၤလီၤမၤစၢၤဘၣ်န့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤ, နကဆိၣ်ဂ့ၤဘၣ်က့ၤဒံးစ့ၢ်ကီး, လီၤဆီဒၣ်တၢ်ပလ့တၢ်တၢ်ဘူၣ်တၢ်ဘါအိၣ်တလီၤတဲာ်သ့ၣ်တဖၣ်, တဟါဘၣ်တဟါကစၢ်ယွၤကအိၣ်ဒီးပှၤ, ဒီးကလဲၤအသးဂ့ၤဂ့ၤဘၣ်ဘၣ်စ့ၢ်ကီး, ဒ်တုၤလၢတၢ်ဘူၣ်လၢတၢ်ဘါ ဝံၤဝဲတစုတၢ်ဆၢကတီၢ်လၢအိၣ်လီၤတဲာ် ပှၤလၢဘၣ်မူဘၣ်ဒါကဘၣ်ဟံးတၢ်ရဲၣ်တၢ်ကျဲၤတဖၣ် ကစၢ်ယွၤကဆိၣ်ဂ့ၤအဝဲသ့ၣ်ကိးဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘါစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပဝဲလၢအဟဲဘူၣ်ထီၣ်ဘါထီၣ်နၤလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤ တနီၤနီၤန့ၣ်အိၣ်ဝဲဒၣ်လၢ ကလံၤကျါလၢဘူၣ်သကိးဘါသကိးတၢ်ဒီးပှၤလၢ Zoom မ့ၢ်ဂ့ၤ, လၢ YouTube မ့ၢ်ဂ့ၤ, Facebook Live မ့ၢ်ဂ့ၤ ခဲလၢာ်ခဲဆ့ ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ် ဖဲအိၣ်တၢ်အလီၢ် ကစၢ်ယွၤအမဲာ်ကလဲၤတၢ်ဒီးအဝဲသ့ၣ်, ကစၢ်ယွၤကပၢအဝဲသ့ၣ် ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ လၢယွၤတၢ်သးခုကစီၣ်အတၢ်ဖံးတၢ်မၤအပူၤ ဆိၣ်ဂ့ၤဆိၣ်ဝါဘၣ်က့ၤ ယွၤအပှၤဂီၢ်မုၢ်လၢဟဲဘူၣ်သကိးဘါသကိးယွၤကိးဂၤဒဲးလၢမုၢ်တဟါညါအံၤ ပတၢ်လိၣ် ပတၢ်ကီတၢ်ခဲနာ်က့ ကအိၣ်တဂၤတမံၤတဂၤတမံၤလီၤ. ပှၤလၢအမၤလၢပှဲၤန့ၢ်ပှၤသ့မ့ၢ်ဒၣ်ကစၢ်ယွၤလီၤ. ကစၢ်သးဘိယွၤကမၤလၢမၤပှဲၤန့ၢ်က့ၤ ပဝဲယွၤအပှၤဂီၢ်မုၢ်လၢဟဲဒီးစုလီၢ်ခိၣ်ကိးဂၤဒဲးတၢ်လိၣ်ဘၣ်သ့ၣ်တဖၣ်, ဒီးဟ့ၣ်လီၤပှၤလၢသးအဂံၢ်ဘါ, ဟ့ၣ်ပှၤလၢနီၢ်ခိဂံၢ်ဘါ, ပကဆူၣ်ထီၣ်ဒိၣ်ထီၣ်ယိာ်ထီၣ်လၢနပူၤ လၢတၢ်အဲၣ်နၤ, ဒီးပတၢ်အိၣ်မူကမ့ၢ်တၢ်အိၣ်မူလၢအမၤမုာ်ကစၢ်ယွၤအသးထီဘိကသ့န့ၣ် မၤစၢၤက့ၤပှၤန့ၣ်တက့ၢ်. ပၢ်စီဆှံကစၢ်ဧၢ, ပဃ့ထီၣ်ကိးထီၣ်တၢ်လၢနၤအံၤ တလၢတပှဲၤဘၣ်, တၢ်လၢအအိၣ်လီၤတဲာ်တ့ၢ်သ့ၣ်တဖၣ် ကစၢ်သးဘိယွၤအသးစီဆှံကမၤလၢမၤပှဲၤန့ၢ်ပှၤ ပတၢ်ဃ့လၢဟါဒီးကတီၢ်နၣ်ရံၣ်ဝဲအံၤ, ဒီးဆိၣ်ဂ့ၤက့ၤပှၤကိးဂၤဒ်တၢ်ဘၣ်နသးန့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ပဒိးပၢဒိးဆှၢဒိးအးလီၤက့ၤပသးခဲလၢာ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပမှံကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢဒိၣ်န့ၢ်ယိာ်န့ၢ်တၢ်ခဲလၢာ်, ဒီးဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢယ့ၣ်ၡူးအပူၤဒီးဘိၣ်ဘံလိာ်ပသးလၢတၢ်ထုကဖၣ်ခီဖျိလၢခရံာ်အမံၤ, ဆၢဂ့ၤဆၢဝါလိာ်ပသးအဃိ ယွၤအတၢ်လၢတၢ်ပှဲၤ, ကမ့ၢ်တနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ်တၢ်လၢတၢ်ပှဲၤ, ခရံာ်အတၢ်မၤနၢၤကမ့ၢ်ပတၢ်မၤနၢၤ, ဒီးပကမ့ၢ်ဖိသ့ၣ်တဖၣ်လၢဒုးမၤမုာ်က့ၤပကစၢ်လၢအတ့ပှၤ, ဒီးပကအိၣ်မူဘၣ်လၢအလၤကပီၤအဂီၢ်တဂၤအံၤန့ၣ်တက့ၢ်. ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢပတံၤသရၣ်ဒိၣ်တၢ်ကထၢနံၤဒိၣ်ထူ လၢချုးန့ၢ်တၢ်တ့တၢ်ဖျီ, ဃုာ်ဒီးပုၢ်ဒ့မုၣ်သရၣ်မုၣ်သွ့ကီလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးအဲၣ်ကလုာ်ဒိၣ်မူလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးစံးဘျုးမူလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, တကးဒံးဘၣ် ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢ ပညါကနဲထူမုၢ်လံၤခွါဖိစ့ဖးလၢဘၣ်ဆူးဘၣ်ဆါ, ဃုာ်ဒီးဖိခွါအဲၣ်ထူတီဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်, ဒီးတဟါညါယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, လၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီ, တနီၤလၢသရိာ်စိမိပူၤ, တနီၤလၢ Facebook live stream, တနီၤလၢ YouTube, ဒီးတနီၤလၢ Zoom meeting ပူၤကိးဒံနီၢ်ဂၤဒဲး လိၣ်တၢ်မူလၢပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲးတုၤလၢတီၤန့ၣ်တက့ၢ်. ညါလၢသီတၢ်ဘျုး, ထံၣ်ထီၣ်တၢ်ဘျုး, တၢ်ဘျုးကိး